လဲၤကတဲပျးတၢ်လၢပျၢၤတဖျၢၣ်, အိၣ်လၢကီၢ်နဝါကီၢ်အံၤ မၤတၢ်တဘၣ်ဘၣ်, မုၢ်ဟါလီၤ မ့ၢ်တန့ၢ်ဂ့ၤတန့ၢ်ဘၣ်ဒုး ကတဲပျးတၢ်လၢပျၢၤတဖျၢၣ် ကနၣ်ပျးထံၣ်ဒီးနီၤ, အိၣ်ဝဲဒၣ် သ့ၣ်ခိၣ်အိၣ်တခိၣ်, အဝဲ စ့အါ, ကျိၣ်အါစ့အါက့ သ့ၣ်ခိၣ်တခိၣ်န့ၣ်, အဝဲ အမါန့ၣ်ဒုးဒီး သ့ၣ်ခိၣ်အဝၤန့ၣ်ဒုးကဲကစီၤပၤနီၤ, အမါန့ၣ်ကဲသ့ၣ်ခိၣ် အဝၤကဲကစီၤပၤ ပူတဖျၢၣ်ဒုးကနၣ်ပျးနီၤ, ပနၢ်ဟူလၢ ပှၤသးပှၢ်ဒီးတဲစိၤဝဲက့လီၤ ကနၣ်မ့ၢ်မုာ်ဒီး ကူလဲၣ်ကူဆဲး ကူ subscribe က့, ကနၣ်မ့ၢ်တမုာ်အဒုးမၤတဘၣ်က့ဘၣ်, တဲစိၤဝဲက့လီၤ. အဝဲ သ့ၣ်ခိၣ်တဂၤန့ၣ် စ့အါတအါန့ၣ် အဝဲ မၤအီၣ်စ့န့ၣ်နီၤ, သ့ၣ်ခိၣ်ပူၤပှၢ်ဒီး သ့ၣ်ခိၣ်မူၤပှၢ်န့ၣ် မၤအီၣ်ဝဲစ့န့ၣ်ဒီး မၤအီၣ်ဝဲစ့န့ၣ် တနံၣ်တနံၣ်ဒ်န့ၣ် အစ့န့ၣ် ဆးလီၤဝဲအီၣ်မးတလၢာ်အီၣ်မးတကၠီဘၣ်, အီၣ်တလၢာ်အီၣ်တကၠီဘျီဒုန့ၣ်ဒီး ဆးလီၤဝဲစ့ဝံၤဘျီဒု သ့ၣ်ခိၣ်န့ၣ်အိၣ်ဝဲဒီးအဖိခံဂၤနီၤ, သ့ၣ်ခိၣ်အိၣ်ဝဲဒီးအဖိခံဂၤန့ၣ် အဖိန့ၣ် အပိာ်မုၣ်တဂၤ အပိာ်ခွါတဂၤ တဲဝဲ, အပိာ်မုၣ်တဂၤ ပိာ်ခွါတဂၤန့ၣ်ဒီး သ့ၣ်ခိၣ်ဒီမါဝၤခံဂၤန့ၣ်ဒုး တကဲလီၤသးပသ့က့ဘၣ်, အ့ၣ်လိာ်သးဆူၣ်က့လီၤ, ဒီးအဖိဃိန့ၣ် ဒီးဖိမုၣ်ဖိခွါအဃိန့ၣ် အ့ၣ်လိာ်သးဆူၣ်က့ ဝံၤဘျီန့ၣ်ဒုး အဖိန့ၣ် အမံၤဝဲဒၣ်လၢ အ့နီၣ်လဲၣ်တဂၤ, အ့ဃဲးတဂၤ, အဖိန့ၣ်အမံၤဒ်န့ၣ်ဒီး အ့နီၣ်လဲၣ်တဂၤ, အ့ဃဲးတဂၤ အမံၤဒ်န့ၣ်နီၤ, အဖိခွါန့ၣ် အမံၤဝဲဒၣ်အ့နီၣ်လဲၣ်, အဖိမုၣ်န့ၣ် အမံၤမ့ၢ်ဝဲဒၣ်အ့ဃဲးနီၤ. ဝံၤဘျီန့ၣ်ဒုးဒီး ဖိခံဂၤန့ၣ်ဒုး ပကတဲဒ်လဲၣ်, ဝဲဒၣ် ဖိန့ၣ်ဒီး ဖိမုၣ်ဖိခွါခံဂၤန့ၣ် ကလိၣ်ကလဲၤဟးလိာ်ကွဲဝဲ ပတဲဒိ ကစံၣ်လိာ်ကွဲဝဲဒီး လၢအယံၤဒီးဟံၣ် အယံၤဝဲဒီးဟံၣ်ဒီးတစဲးတမှဲဒံးမး လဲၤတန့ၢ်ဘၣ် အပၢ်တအဲၣ်ဘၣ်, အပၢ်န့ၣ်အ့န့ဆူၣ်တပှၢ်လီၤ. အပၢ်အ့န့ဆူၣ်တပှၢ်န့ၣ်ဒုးဒီး အဝဲ ဟးလိာ်ကွဲန့ၣ် ဘၣ်လိာ်ကွဲဖဲဟံၣ်ကရၢပူၤန့ၣ်လီၤ. ဘၣ်လိာ်ကွဲဝဲဖဲဟံၣ်ဘူးဃီဘူးလီၤ. လဲၤလၢအပျ့ၢ်တန့ၢ်ဘၣ်. လဲၤလၢအပျ့ၢ်အပၢ်မ့ၢ်ထံၣ်ဒုးအပၢ်တီၢ်လီၤ. ဝံၤဘျီန့ၣ်ဒုး လဲၤလၢအပျ့ၢ်တန့ၢ်ဘၣ် ဘၣ်လိာ်ကွဲဖဲဒဲခိၣ်ဒဲဃၢၤဒဲခီၣ်ထံးတဝံၣ်ဝီၤတကျးန့ၣ်လီၤဘၣ်ဒီး လိာ်ကွဲဝဲဖဲန့ၣ် ယံာ်ထီၣ်ယံာ်ထီၣ်န့ၣ်ဘျီဒုးဒီး အဝဲ အ့နီၣ်လဲၣ်ဒီး အ့ဃဲးန့ၣ်ဒုး အနီၣ်ဒိၣ်ထီၣ်ဝဲက့ခံဂၤန့ၣ် အနီၣ်ဒိၣ်ထီၣ်ဝဲဘျီန့ၣ်ဒုးဒီး ထံၣ်ဝဲပှၤလဲၤကွၢ်စးဒီး ဘၣ်လၢစးဂဲၤဒီးက့ ဘၣ်လၢစးဂဲၤန့ၣ် တမူတကိးဒီးလဲၤကွၢ်စးန့ၣ်ဒီး အတမူတကိးဒီးလဲၤကွၢ်စးန့ၣ်ဒီး အတမူတကိးကွဲအီၤက့ ကဲတကိးခွါအ့နီၣ်လဲၣ်ဧၢ တဲဝဲဒၣ် တဟါညါဒုး စးဘၣ်လၢပှၤတဂီၤန့ၣ်ဒုး ပကလဲၤကွၢ်ပၠးတထံၣ်ဧါ တဂီၤန့ၣ် အါလဲၤဝဲလၢပနီၢ်ပျိၤထီၣ်လံဒီး ဖိသၣ်ခွါလိၣ်ဘိထီၣ်လံဘျီ စးဂဲၤဒုး ပကလဲၤကွၢ်က့ၤသု တဂီၤန့ၣ် ဝဲလဲၤ ဖုလီၤလဲၤပိာ်ဝဲတကိးခံန့ၣ် အ့နီၣ်လဲၣ်န့ၣ် အ့နီၣ်လဲၣ်လဲၤပိာ်ဝဲတကိးခံဘျီ ဒ်မုၣ်နီၢ်အ့ဃဲးန့ၣ် အိၣ်လီၢ်ခံဒီး ဒီးအကၠီဂၤလဲၤကွၢ်စးတကိးတကိးဝဲဘျီဒုး ဘၣ်လၢပှၤဟဲဆှၢန့ၢ်အပၢ်စ့အ့ၣ်က့ ပှၤဟဲဆှၢန့ၢ်အပၢ်စ့အ့ၣ်တဘိ အပၢ်န့ၣ်ဆးလီၤစ့န့ၣ် ဘၣ်ဃးဘၣ်ဃးန့ၣ် အီတလၢာ်အီတစှီက့ဘၣ်ဘၣ်ဒီး လါလၢာ်လါလၢာ် တလါဂီၢ်တလါဂီၢ်န့ၣ် ပှၤဘၣ်ဟ့ၣ်လီၤအစ့အ့ၣ်အါက့ ပှၤဟဲဆှၢန့ၢ်ဝဲ ပၢ်စ့အ့ၣ်တဘိန့ၣ် ပှၤတဲဖိဒိၣ်မုၣ်ဧၢ အဝဲ တံၤဘၣ်ဟ့ၣ်လီၤနပၢ်စ့အ့ၣ်အံၤ တံၤဟ့ၣ်လီၤပၢ်စၢၤနၤ ပၢ်စ့အ့ၣ်ဟ့ၣ်လီၤနပၢ်တထံၣ် ပှၤတဲ အ့ဃဲးန့ၣ် အၢယၤ နီၢ်အ့ဃဲး ဒုးလီၤဝဲ ဒုးလီၤဝဲအၢ ဒုးလီၤဝဲအၢဒီး ပှၤဟ့ၣ်လီၤဝံၤဘျီပှၤက့ၤ ပှၤက့ၤဘျီန့ၣ်ဒုး နီၢ်အ့ဃဲးထံၣ်အီၤန့ၣ် ဘၣ်တီၤလၢစးဂဲၤ ပှၤလဲၤကွၢ်စးဒီး အဝဲ ဘၣ်တီၤလၢပှၤလဲၤကွၢ်စးဘျီဒုး အဝဲန့ၣ်ကလဲၤကွၢ်စးက့ၤ န့ၢ်ထီၣ်ဝဲဒီးအပၢ်စ့တဘိန့ၣ်ဒီး လဲၤကွၢ်ဝဲစးန့ၣ် လဲၤကွၢ်ဝဲစးန့ၣ်ဘျီဒုး လဲၤဝဲခံဂၤန့ၣ် လဲၤဝဲလၢဘူၣ်ပူၤန့ၣ် တိၢ်နုာ်လီၤသးဒီပုၢ်ဝဲၢ်ခံဂၤန့ၣ်ဒီး ပှၤတထံၣ်အီၤဒီး အပၢ်စ့တဘိဒီး ထုးထီၣ်ပှ့ၤအီၣ်ကိၢ်က့ၤ ပှ့ၤအီၣ်တၢ်က့ၤ မၤဘူၣ်လီၤဝဲက့ၤ, မၤဘူၣ်လီၤလၢ ပှၤလဲၤကွၢ်စးန့ၣ် မၤဘူၣ်လီၤလၢ အဝဲ ဥပတကးဒီးခြီၣ်တၢ်န့ၣ် ဥပတကးဒီးခွဲးတၢ်န့ၣ် အဝဲမၤဘူၣ်လီၤဝဲက့ၤ, မၤဘူၣ်လီၤဝဲက့ၤ ပှ့ၤအီၣ်တၢ်တမူတကိးက့ၤ စ့တဘိဒီးလီၤကၠီပြီ. ဘျီထံၣ်တိၢ်နုာ်ဝဲလၢသီခါတပၤန့ၣ် ထံၣ်တိၢ်နုာ်ဝဲလၢသီခါတပၤန့ၣ်ဘျီဒုး ပကတဲဒ်လဲၣ် အဝဲ မိၣ်သးကဲလၢတဝါဖၠါ ဝဲကးအကၠီန့ၣ် ကးဝဲအကၠီ အံၤနီၣ်လဲၣ်န့ၣ် ဝဲကးဝဲဒၣ်အကၠီန့ၣ်ဒီး တမ့ၢ်ဘၣ် ကၠီ ပထံၣ်ဒီးသီဘူၣ်သီခါဒ်အံၤဒုး ပက့ၤလၢဟံၣ်တကဲလၢၤဘၣ် ပကဲဝဲတဝါဖၠါထံၣ်ဘၣ်ယၤ တဲဝဲ. အကၠီန့ၣ်တဲအီၤ တမ့ၢ်ဘၣ်ဒ့မုၣ် တဲဝဲ ပကကဲတဝါဖၠါဒီး ပတၢ်ကူတၢ်ကၤတပၣ်ဘၣ်ဒီး ပကဲတဝါဖၠါတသ့ဒံးဘၣ် တဲဝဲ ပကဘၣ်က့ၤလၢဟံၣ်တကၠိၢ်ဒံး တဲဝဲ. ပဘၣ်က့ၤတဲကျၢၤဘၣ်ပမိၢ်ပပၢ်ဒံး တဲဝဲ မ့ၢ်တက့ၤတဲကျၢၤပမိၢ်ပပၢ်ဘၣ်ဒီး ပလီၤမၢ်မူသူဒ်အံၤဒီး ဒီးပပၢ်န့ၣ်အ့န့ဆူၣ်ပၠးဒုး ကအ့န့ပှၤ တဲဝဲ. ဝံၤဘျီန့ၣ်ဒုးဒီး က့ၤဝဲခံဂၤန့ၣ် ဒီပုၢ်ဝဲၢ်ခံဂၤန့ၣ် က့ၤဝဲဘျီဒုး ဒီးက့ၤဒီးအပၢ်ထံၣ်လီၤဝဲခံဂၤန့ၣ် သုလဲၤက့ၤဖဲလဲၣ် က့ၤက့ၤဖဲလဲၣ် သုလီၤမၢ်ဒီနံၤဒီနၤ မ့ၢ်နသုလဲၤသုက့ၤဖဲလဲၣ် တဲဝဲ. နသုအိၣ်နသုမၤတၢ်ပ့ၤတၢ်မၤတဘၣ်နီတမံၤဘၣ် သုအိၣ်ဟးကြီ အပၢ်တီၢ်ဝဲလဲၤလိၤခံဂၤန့ၣ် အပၢ်တီၢ်ဝဲလဲၤလိၤဘျီဒုးဒီး နကနၣ်ဆိပှၤအပၢ်တီၢ်မး ပူၤပၢ် ပူၤပၢ် ခံဂၤန့ၣ် ဟီၣ်ကိးပသူဝဲလဲၤလိၤက့ၤလီၤ အပၢ်တီၢ်. အပၢ်တီၢ်ဟီၣ်ကိးပသူဘျီဒုးဒီး ဘၣ်လၢသီခါတပၤဟးဒိးစိဘၣ်ဒီး ဘၣ်လၢသီခါတပၤဟးဒိးစိဒီး ဒိဝဲမိၤဆိနၤန့ၣ် သိၣ်ပ့လ့လ့ ပ့လ့လ့ တဲဝဲ အဝဲ သ့ၣ်ခိၣ်ဖုပှၢ်န့ၣ်တဲဝဲအမါန့ၣ်, ပှၤမုၣ်ပှၢ်ဧၢ တဲဝဲ သီခါဟဲတပၤ တဲဝဲဒၣ် သီခါဟဲတပၤန့ၣ် လူလီၤဝဲစိထံၣ်ဘၣ်လဲၣ်, ဆူလီၤဝဲစိထံၣ်ဘၣ်လဲၣ် တဲဝဲ, ဆူလီၤဝဲစိဒီး အဝဲသီခါဒီးက့ၤအီၣ်ဝဲန့ၣ် ကက့ၤအီၣ်ဝဲဒီးကန့ၢ်ဝဲတၢ်ဘူၣ်တၢ်ဘါယၤ, တဘျီန့ၣ်ဒုး အမါန့ၣ်ကနၣ်အဝၤကလုၢ်ဘျီ အမါလဲၤ, မါကလူလီၤစိဘျီ အမါကဆူလီၤစိဘျီဒီး သီခါတဲတကးမုၣ်ပှၢ်တဲဝဲ, တလိၣ်လူလီၤစိဘၣ်, တလိၣ်လၢဘၣ်ဆူလီၤစိဘၣ်တဲဝဲ, မ့ၢ်သ့မ့ၢ်ဘၣ်န့ၣ် ယဘိၣ်သးထီၣ်ဝဲဒၣ်လၢနဟံၣ်ပူၤတထံၣ်န့ၣ်ယၤ တဲအီၤန့ၣ်, တဲအီၤန့ၣ်, သ့ၣ်ခိၣ်မုၣ်ပှၢ်န့ၣ် ကဲကးအဝၤသ့ၣ်ခိၣ်မုၣ်ပှၢ်န့ၣ်, တမ့ၢ်ဝဲဖုပှၢ်တဲဝဲဒၣ်, သီခါတပၤန့ၣ် ယလဲၤလူလီၤစိဒီးတဲဝဲ တလိၣ်လူလီၤစိဘၣ်, အမိၢ်သးဟဲထီၣ်လၢဟံၣ်ပူၤမ့ၢ်နအဲၣ်ဧါ တဲဝဲ ကဲကးဝဲ အဝၤန့ၣ်တဲဒီး မ့ၢ်ဘိၣ်သးဟဲထီၣ်ဒီးဟဲထီၣ်ယၤ မ့ၢ်အလိၣ်အမတၤလဲၣ် ဟဲထီၣ်ဒၣ်ဝဲ, ဝံၤဘျီဒီး အမါန့ၣ်လဲၤလီၤတဲဝဲသီခါန့ၣ် လဲၤလီၤတဲဝဲသီခါန့ၣ် ဖုပှၢ်တဲဝဲ ပလူလီၤစိသီခါတအဲၣ်ဝဲဘၣ်တဲဝဲ, အဝဲ သီခါန့ၣ် ဘိၣ်သးဟဲထီၣ်လၢဟံၣ်ပူၤမ့ၢ်နဟ့ၣ်လီၤတၢ်ခွဲးတၢ်ယာ်တဲဝဲ, ဟ့ၣ်လီၤဝဲယၤတဲဝဲ မ့ၢ်ဟဲထီၣ်ဒီး မ့ၢ်အတၢ်လိၣ်အမတၤလဲၣ်, ဘျီန့ၣ်ဘျီသီခါဟဲထီၣ်ဝဲလၢဟံၣ်ပူၤန့ၣ် သီခါဟဲထီၣ်လၢဟံၣ်ပူၤဘျီ အဝၤန့ၣ်တီၢ်အဖိတဘူၣ်လၢၤဘၣ်, အဝၤန့ၣ်အိၣ်ကစီၤက့ၤဃဲ, အိၣ်ကစီၤက့ၤဃဲဘျီဒီး တမ့ၢ်ဝဲတကးဖုပှၢ်သီခါတဲ, အဝဲ မ့ၢ်နတီၢ်ပသ့နဖိတဂၤ ခံဂၤအံၤသိၣ်မးပူၤဘၣ် ပူၤဘၣ် မ့ၢ်ဘၣ်က့ၤမတၤလဲၣ် တၢ်ကမၣ်အိၣ်မတၤလဲၣ် သီခါက အဝဲ ကတဘၣ်တီၢ်ဘၣ်န့ၣ် တဲဝဲဒၣ်, နဖိမုၣ်ဖိခွါခံဂၤအံၤ ဟ့ၣ်လီၤဝဲယၤဘၣ်လဲၣ် တဲဝဲ ယကက့ၤဒုးကၤထီၣ်က့ၤတၢ်ဘီ ယကက့ၤဒုးကၤထီၣ်က့ၤတၢ်ဝါ ယကက့ၤဒုးထီၣ်က့ၤတပှဲတဂၤ ယကက့ၤဒုးထီၣ်က့ၤဖံဝါတဂၤန့ၣ် အဲၣ်ယၤ တဲဝဲ. ဝံၤဘျီဒုဒီး သ့ၣ်ခိၣ်ပူၤပှၢ်န့ၣ် သီခါတဲယါန့ၣ်ဘျီဒီး ဘၣ်အနၢ်က့, သီခါဧၢ တဲဝဲဒၣ် နမ့ၢ်က့ၤကၠီၤယဖိမုၣ်ဒီး က့ၤကၠီၤဒီး ယဖိမုၣ်ဖိခွါ နမ့ၢ်က့ၤဒုးကၤဖံဝါ က့ၤဒုးကၤတပှဲဒီး က့ၤကၠီၤဒီး တဲဝဲ, ယဟ့ၣ်လီၤနၤသ့ တဲဝဲ. ဝံၤဘျီန့ၣ်ဘျီ သ့ၣ်ခိၣ်ပူၤပှၢ်ကလုၢ်လီၤကၢ်ဘျီ သီခါန့ၣ်က့ၤကၠီၤဝံၤအဖိမုၣ်ဖိခွါလီၤ. သီခါန့ၣ် က့ၤစိာ်ဝဲအဖိမုၣ်ဖိခွါန့ၣ်ဘျီဒုး က့ၤလၢဖၠၣ်န့ၣ် သီခါပာ်ကဲဝဲတဝါဖၠၣ်န့ၣ် အဖိမုၣ်ဖိခွါခံဂၤန့ၣ် ဝဲဒၣ် အကၠီန့ၣ်ဒီးဟးဒိးဝဲဆူအဒ့မုၣ်န့ၣ် ဘၣ်ဟးတီၢ်ဝဲ မိၤဆိနါန့ၣ်, မိၤဆိနါန့ၣ် ပှၤကညီကွဲးလၢ ဃီတံၤသ့ၣ်မ့ၢ်က့မး, ပကိးလၢမိၤဆိနါဒ်ဘၣ်က့ ဃီတံၤဒ်ဘၣ်က့ ဝံၤဘျီဒီး အကၠီဒီးသီခါန့ၣ် ဟးစိာ်ဝဲအဝဲတဖၠၣ်န့ၣ် ဟးစိာ်ဝဲတဖၠၣ်န့ၣ်ဒီး အဒုးဝဲဒၣ် မိၤဆိနါန့ၣ် ပ့လ့လ့ ပ့လ့လ့ အဒ့မုၣ်န့ၣ်ကဲ ဖံဝါန့ၣ် လၢတပှဲၤဒီးသီခါန့ၣ်ဒီး အဝဲဟးဒိးဝဲစိန့ၣ် ဟးဒိးစိဘျီဒုးဒီး အဝဲထီၣ်တပှဲၤထီၣ်ဖံဝံၤဘျီဒုး ယံာ်ယံာ်ပှၤဒုးကးထီၣ်က့ၤလၢနဲၣ်ဒီးအကၠီတဂၤန့ၣ် ဒ့မုၣ်န့ၣ်ကဲဝဲဖံဝါလီၤမး, ကဲဝဲဖံဝါ ပှၤဒုးကးထီၣ်ဝဲ တပှဲၤဒုးကးထီၣ်ဖံဝါဝံၤ ဟးဒိးစိတဲဝံၤဘျီဒုး သီခါန့ၣ်ကလဲၤအါထိၣ်မး ကလဲၤဆးတယါ ကလဲၤအါထိၣ်ဒီး တလိၣ်လိၣ်အတဲတဘၣ်ယၤ အဝဲကလဲၤအါထိၣ်ဝဲဘျီန့ၣ် တဲဝဲတပှဲၤဒီးဖံဝါန့ၣ် တဲဝဲဒီးတပှဲၤဖံဝါန့ၣ်ဒီး တဲဝဲတမ့ၢ်ဝဲဖံဝါတပှဲၤ တမ့ၢ်ဝဲနဲၣ်ဖိ တဲဝဲ ဒီးထီၣ်နၤတပှဲၤဝံၤလံ ဒီးထီၣ်က့ၤနၤနဲၣ်လံ တဲဝဲ နၤနဖံဝါ ခံပၢ်အံၤဒီးအိၣ်က့ၤဖဲဖၠၣ်အံၤ တဲဝဲ ယဲဒၣ်ယကလဲၤဆးတယါလၢ အဝဲ ပှၤတဂီၤလၢအဂၤတဖျၢၣ် တဲဝဲ ယကဟးက့ၤဟးက့ၤလၢသုအိၣ်န့ၣ် လါတဘ့ၣ်တဘျီ တဲဝဲ အၢယၤ သီခါ တဲလီၤဘျီ သီခါတဲလီၤဝဲဒ်န့ၣ်ဘျီဒီး အဒုး ဒီပုၢ်ဝဲၢ်ခံဂၤဒုးလီၤဝဲန့ၣ် ဒုးလီၤဝဲအၢ ဒုးလီၤဝဲအၢဝံၤဘျီန့ၣ်ဒုး သီခါန့ၣ်လဲၤလီၤ သီခါလဲၤဘျီ အဒုးအိၣ်က့ၤဝဲဒီပုၢ်ဝဲၢ်ခံဂၤန့ၣ်ဒီး အိၣ်ဝဲဖဲဖၠၣ်န့ၣ် အိၣ်ဝဲဖဲဖၠၣ်န့ၣ်တဘျီန့ၣ်ဒုး အိၣ်ဝဲဖဲဖၠၣ် အိၣ်ဝဲဖဲဖၠၣ်န့ၣ်ဒီး ဟးဒိးစိဒီးဟးဝဲခံဂၤန့ၣ် ဟးဒိးစိန့ၣ်ဒီး ဟးက့ၤအီၣ်ဝဲခံဂၤန့ၣ် ဒီပုၢ်ဝဲၢ်ခံဂၤန့ၣ် အဲၣ်လီၤဒၣ်ဝဲ ဖံဝါဒီးသီခါန့ၣ် ဝံၤဘျီန့ၣ်ဒုးဒီး အိၣ်ယံာ်ထီၣ်ယံာ်ထီၣ်လၢဖုအ့သ့းတပၤဒီး ဟဲထီၣ်ပၢၢ် အိၣ်ယံာ်ထီၣ်ယံာ်ထီၣ်လၢဖုအ့သ့းတပၤဟဲပၢၢ်ဒီး ဖုအ့သ့းထံၣ်လီၤဝဲဒီး တၢ်ကညီဝဲက့ ကဟ့ၣ်လီၤဝဲအတၢ်ဂ့ၤတၢ်ဝါက့လီၤဘၣ်ဒီး ဖုအ့သ့းတဲ တမ့ၢ်ဝဲ နဲၣ်ဖိဖံဝါဖိဧၢ တဲဝဲ နသုအိၣ်ဖဲဖၠၣ်ဖးယံာ်လံဧါ တဲဝဲ ဝဲတဲဝဲဖုအ့သ့းန့ၣ် အၢ တဲဝဲဖုအ့သ့း ပအိၣ်ဖဲဖၠၣ်တဖျၢၣ်ပူၤ န့ၣ်တဘျုးနံၣ်တဘျုးလါလံ တဲဝဲဒၣ်. မ့ၢ်ကဖုအ့သ့းစံးဝဲအၢန့ၣ် မ့ၢ်ကသုသီခါလဲၤက့ၤဖဲလီၤ သီခါန့ၣ်ဒုးဟးဃုတၢ်ဂ့ၤလံ တဲဝဲ. သီခါဟးဃုတၢ်ဂ့ၤဘျီဒီး ဖုအ့သ့းန့ၣ်က့ၤယလီၤ. ဖုအ့သ့းန့ၣ်က့ၤဘျီန့ၣ်ဒုးဒီး ပှၤ အလါဘၣ်ထီၣ်လံ ဖု အဝဲ သီခါဆ့အမိၢ်ကီးလါတဘ့ၣ်ကဟးက့ၤဟးဘၣ် အလါဘၣ်ထီၣ်လံန့ၣ်ဘျီဒုးဒီး သီခါဟးက့ၤက့လီၤ တလါဘၣ်ထီၣ်တလါပှဲၤထီၣ်လံဘျီ သီခါဟးက့ၤဘျီဒီး သီခါဟးက့ၤ တဲဝဲအဂ့ၤဝါယလီၤ. သီခါတဲဝဲ အံၤယဟးက့ၤဟးနသုအိၣ်ဒီးလံ ယဆဲးပာ်နသုန့ၣ် အလါပှဲၤထီၣ်လံမး ယဆဲးပာ်နသု ယကလဲၤအါထိၣ်တယါ ယကလဲၤဆးတယါတလါ ယဆးတယါတလါပှဲၤထီၣ်လံ ယဟးက့ၤဟးနသုအိၣ် နသုအီၣ်တ့အီၣ်ဘၣ်လံမ့ၢ်ဧါ. အၢ သ့ၣ်ညါဘၣ်သီခါ တဲဝဲ အီၣ်တသ့အီၣ်တဘၣ် တဲတဘၣ်ယၤ အိၣ်ကအံၤအီကအံၤ တဲဝဲ နပာ်လီၤပှၤယၤ ပအိၣ်ကအံၤအီကအံၤလီၤမး. အၢ အဂ့ၤလီၤ တဲဝဲ နသုမ့ၢ်အိၣ်ကအံၤအီကအံၤ သုမ့ၢ်ကနၣ် ယကလုၢ်ကထါန့ၣ် တဲဝဲ ဂ့ၤလၢနဒုးဂီၢ်လီၤမး တဲဝဲ. ဘျီန့ၣ်ဒုးဒီး သီခါန့ၣ်တဲအံၤတဘျီဒီး ယဟးက့ၤဟးလၢနအိၣ်လီၤ. ယဟးက့ၤဟးလၢနအိၣ်အံၤဒုး တဲဝဲ အဝဲယကလဲၤကဒါအံၤတဘျီဒီး ယကလီၤမၢ်လါသၢဘ့ၣ်အသ့ၣ်ညါဝဲ တဲဝဲ ယကလဲၤအါထိၣ်တယါန့ၣ် တဲဝဲ. နသုအိၣ်လီၢ်ခံဒီး ဒီပုၢ်ဝဲၢ်ခံဂၤကွၢ်လီၤသးမ့ၢ်ဂ့ၤ တဲဝဲ အဲၣ်ဒိးသးကွံဒီးသးက့ တဲဝဲ. အၢယၤ ဒုးလီၤဝဲ ဒုးဘျီသီခါန့ၣ် တဲဝံၤဘျီသီခါ လဲၤလီၤဘၣ်ဒီး လဲၤဝဲဘျီဒီး သီခါလီၤမၢ် သီခါလီၤမၢ်လံဘျီန့ၣ်ဒုး သီခါလဲၤဝဲပၢၢ်စၢၤဖးယံာ်ယံာ်ဧါဒီး လါခံဘ့ၣ်သၢဘ့ၣ်ကမူၣ်ကီးဒံးဧါဒီး သီခါလဲၤဘျီဒီး သီခါလဲၤအဘၢၣ်စၢၤန့ၣ်ဘျီဒုး အဝဲန့ၣ်ဒုး ဖုအ့သ့းမုၣ်ကီးဟဲဒီးလီၤ ဖုအ့သ့းဟဲ ဖုအ့သ့းတဲ တမ့ၢ်ဝဲ နဲၣ်ဖိဖံဝါဖိ မ့ၢ်နသုအိၣ်ဒုးအီၣ်ဖဲအစ့ပျဲယၤတဲဝဲ. သ့ၣ်ညါဝဲဖုအ့သ့းတဲဝဲ ပဝဲသီခါပာ်ပှၤဝဲဖၠၣ်အံၤဒုး ပအိၣ်ဖဲပအီၣ်ဖဲအံၤ ပအိၣ်ခံပၢ်အံၤတဲဝဲ ဖံဝါဒီး ဖံဝါဒီးနဲၣ်ဖိ ပအိၣ်ကါအံၤတဲဝဲ, ဟါလီၤဒီး ပဘါတၢ်မုၢ်ဆါဃီဒီး ပဟးဒိးဝဲစိန့ၣ် တဲဝဲ, အၢ က့ၤလီၤ တဲဝဲ, နသုဟဲအိၣ်ဖဲအနံၣ်အါလါအါထီၣ်လံ တဲဝဲ, လဲၤပိာ်ယခံနံၤဘၣ်လၢ တဲဝဲ, ယကဟ့ၣ်လီၤနသုတၢ်ဂ့ၤတၢ်ဝါ ဖုအသးတဲ အၢ ဖုအသး မ့ၢ်နကဟ့ၣ်လီၤဒုး မတၤဒုးတၢ်ဂ့ၤတၢ်ဝါလၢ အဝဲနဲၣ်ဖိတပၤန့ၣ်တဲ, အံၤနီၣ်လဲၣ်န့ၣ် တဲဝဲ, နသုမ့ၢ်လဲၤပိာ်ယခံန့ၣ် ဖုအသးတဲ, နသုမ့ၢ်လဲၤပိာ်ယခံန့ၣ် ယဟ့ၣ်လီၤသုတၢ်ဂ့ၤအိၣ်ဝဲဧါ တဲဝဲ, လဲၤဘၣ်ကဘူးဧါ တဲဝဲ, လဲၤဘူး လၢအဒ့မုၣ်န့ၣ်တဲ, အဒ့မုၣ်ဖံဝါန့ၣ်တဲ, ကၠီဧၢ, ပှၤမ့ၢ်ဟ့ၣ်လီၤပတၢ်ဂ့ၤတၢ်ဝါဒီး ပလဲၤဘူးဝဲဧါ တဲဝဲ, ပလဲၤတဘူးဘၣ်ကၢ်လၢပှၤ, တမ့ၢ်ပှၤမၤအၢမၤသီပှၤဒီး ပှၤကဟ့ၣ်လီၤတၢ်ဂ့ၤတၢ်ဝါ လဲၤပိာ်ပှၤခံဘူးဝဲဧါ. လဲၤမ့ၢ်ဘူးဒီးဘူးဝဲန့ၣ်, ဘျီန့ၣ်ဒုးဒီး ဒုးဒီပုၢ်ဝဲၢ်ခံဂၤန့ၣ် လဲၤပိာ်ဝဲဖုအသးခံန့ၣ် လဲၤပိာ်ဝဲဖုအသးခံဘျီန့ၣ်ဒုးဒီး လဲၤဝဲလၢဖးယံၤဖးယီၤ လၢကစၢၢ်ကလိကျါ လၢကစၢၢ်ဖးဒိၣ်ကျါန့ၣ် မးဒီး ကစၢၢ်ဖျၢၣ်တဖးထီကလီၤ. လၢကစၢၢ်ဖးဒိၣ်ကျါဒီး ဖုအသးတဲအံၤ ပဟဲတၢ်န့ၣ်လၢတၢ်ဂ့ၤတၢ်ဝါကျါလံ တဲဝဲဒၣ်. ကဲ ဖံဝါဖိ တဲဝဲ, ဖုလီၤ, နဖုလီၤမ့ၢ်တုၤလီၤလၢကွၢ်ပူၤန့ၣ် တဲဝဲ, နန့ၢ်တၢ်ဂ့ၤလီၤ ဖုအသးတဲ. အဝဲနဲၣ်ဖိ တဲဝဲ, ဖုလီၤဖဲကွၢ်ပူၤအံၤ နမ့ၢ်ဖုလီၤမ့ၢ်တုၤလီၤလၢကွၢ်ပူၤလၢကျိပူၤန့ၣ်ဒီး နကန့ၢ်ဘၣ်တၢ်ဂ့ၤလီၤမး တဲဝဲ, ဖုလီၤဝဲဧၢ တဲဝဲ. ဝံၤဘျီဒုးဒီး နဲၣ်ဖိဒီးဖံဝါန့ၣ်တဲလီၤတၢ်လီၤ, တၢ်ဖုမ့ၢ်ကဘူးဧါ, ကွၢ်ပူၤဒီး ကစၢၢ်ကလိခိၣ်ဖးထီဒီး ကစၢၢ်ဖးဒိၣ်ခိၣ်ဒီး နကဖုလီၤလၢကွၢ်ခံဒီး နဖုလီၤဘူးဝဲလၢအစုကၢ်ခီကၢ်လၢာ်ဧါသၢ. အဒ့မုၣ်တဲ ယမ့ၢ်န့ၢ်တၢ်ဂ့ၤန့ၣ်ဘၣ်လီၤ, အဒ့မုၣ်ဖံဝါန့ၣ်တဲ ယမ့ၢ်န့ၢ်တၢ်ဂ့ၤန့ၣ်ဘၣ်လီၤ, စုကၢ်ခီကၢ်လီၤဝဲ, ယမ့ၢ်တသံဘၣ်ဘၣ်လီၤ အဒ့မုၣ်တဲ. ဝံၤဘျီအဒ့မုၣ်န့ၣ်တဲဝံၤဘျီ အဒ့မုၣ်ဖုလီၤဝဲလၢကွၢ်ပူၤန့ၣ်, ဖုလီၤဝဲလၢကွၢ်ပူၤလၢထံကျိပူၤန့ၣ် ဖုလီၤဝဲယိၤဂၤ လီၤမၢ်ဝဲပှၤ တဘၣ်နီတမံၤဘၣ်. တဘျီဝဲအိၣ်လၢကွၢ်ပူၤဒီးကိးဝဲအကၠီန့ၣ် ကၠီဖုလီၤ တဘၣ်နီတမံၤဘၣ် ယဖုလီၤဝံၤလံ ဖံဝါန့ၣ်ကိး ယဖုလီၤကဘၣ်ကဘူးဧါ တဲဝဲ, ဖုလီၤဘူးလီၤဘၣ်နီတမံၤဘၣ် နဖုလီၤပၠးဝဲ တဲဝဲ. ဖုလီၤဝဲန့ၣ် ဖုလီၤဝဲဘျီဒီး အဝဲနဲၣ်ဖိ အ့နီၣ်လဲၣ်န့ၣ် ဖုလီၤဝဲကလီၤ, ဖုလီၤဝဲပၠး တဘၣ်နီတမံၤဘၣ်. ဖုအသးန့ၣ် အိၣ်ခိးဒုးဖဲကစၢၢ်ခိၣ်န့ၣ်, ဖုအသးကွၢ်လီၤဝဲဒုးန့ၣ်, ဝံၤဘျီဒုးဖုအသးတဲ ကဲသုဖုလီၤလၢကွၢ်ပူၤဝံၤလံ တဲဝဲဒၣ် ဟဲက့ၤထီၣ်ကဒါ တတ့ၢ်အီၤလီၤ အဝဲဖုလီၤလၢကွၢ်ပူၤဒီပုၢ်ဝဲၢ်ခံဂၤန့ၣ်ဒီး ပကတဲဒ်လဲၣ် အသုယူၤသ့လံမး န့ၢ်တၢ်ဂ့ၤတၢ်ဝါလံ တဘျီန့ၣ် အသုဟဲက့ၤထီၣ်ယူၤထီၣ်ကဒါဝဲဒၣ်လၢကစၢၢ်ခိၣ်န့ၣ်ဒီး ဒ်သိးဝဲဒီးကဘီယူၤထီၣ်န့ၣ် ယူၤထီၣ်ဝဲစှၤ ယူၤထီၣ်ဝဲလၢကစၢၢ်ခိၣ်န့ၣ် ယၤ ယူၤထီၣ်ဝဲ, ယူၤထီၣ်ဘျီဒီး ဖုအသးန့ၣ်တဲ ကဲ တဘျီညါဒုး နဲၣ်ဖိဖံဝါဖိဧၢ တဲဝဲ, ယလဲၤကိးန့ၢ်နသု ယဟ့ၣ်လီၤနသုတၢ်ဂ့ၤတၢ်ဝါဝံၤလံ တဲဝဲဒၣ်. တဘျီညါဒုး ဖဲနသုလဲၤဘၣ်လဲၤ ဖဲနသုက့ၤဘၣ်က့ၤ သုဘိးသးက့ၤအိၣ်တၢ်လၢနသုဖၠၣ်ဒုဒီးက့ၤအိၣ် နသုက့ၤအိၣ်မ့ၢ်တမုာ်လၢနသုလဲၤအီၣ်ဖၠၣ်ဘၣ်လံ အိၣ်ဖၠၣ်ဘၣ်န့ၣ် လဲၤသ့လံ တဲဝဲ. ဝံၤဘျီန့ၣ်ဒုးဒီး အတဲဝဲဝံၤကန့ၣ်တဘျီန့ၣ်ဒုးဒီး ဖုအသးန့ၣ်က့ၤလီၤ အိၣ်က့ၤအသုခံပၢ်န့ၣ် က့ၤယူၤဝဲလၢဖၠၣ်န့ၣ်, က့ၤယူၤဝဲလၢဖၠၣ်န့ၣ်ဘျီန့ၣ် တဟးလီၤခီဘၣ်မး ယူၤသ့လံ, ယူၤဝဲကထိၣ်ဖိလွံၢ်ဖိယူၤန့ၣ်လီၤ က့ၤယူၤဝဲစွါ စွါ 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 တုၤဝဲဖဲဖၠၣ်န့ၣ် တုၤဝဲဖဲဖၠၣ်န့ၣ်ဘျီန့ၣ်ဒီး ကပၢဝဲစိအီၣ်ဝဲစိန့ၣ်ဒီး လၢမိၣ်သးအီၣ်ဝဲန့ၣ် ကိးထီၣ်ဝဲတၢ်ဟဲလီၤ တဘၣ်ဖီလၢၤဘၣ် တဘၣ်တ့အီၣ်လၢၤဘၣ်, မိၣ်သးအီၣ်မတၤဒုမတၤဒုလၢကိးထီၣ်ဝဲဒီးအတၢ်ဟဲလီၤမး, ပှၤအီၣ်ထီၣ်ညၣ်ဆီညၣ် မတၤဒုညၣ် မတၤဒုညၣ် သ့ၣ်သၣ်ဝၣ်သၣ်လၢကိးထီၣ်ဝဲဒီး တၢ်ဟဲကိးမံၤကိးမံၤအီၣ်လၢလိၣ်ဝဲန့ၣ် ကိးထီၣ်ဝဲ ဝံၤဘျီန့ၣ်ဒုးလၢသီခါမုၣ်ကီၤလဲၤကိးန့ၢ်အတပၤန့ၣ် ဘျီဒုးသီခါန့ၣ် ဟးက့ၤဟးဒီး ဟးက့ၤဟးဘျီန့ၣ်ဒုးဒီးသီခါတဲ ကဲ နသုအိၣ်လၢဖၠၣ်အနံၣ်ယံာ်လါယံာ်လံ တဲဝဲ, နသုက့ၤဟးဘၣ်နသုမိၢ်အိၣ်တဘျီဘၣ်လဲၣ် တဲဝဲ, နသုက့ၤဟးဘၣ်နသုမိၢ်အိၣ်တဘျီန့ၣ်ဒီး က့ၤကလီကလီက့ၤသုမိၢ် တဲဝဲ, က့ၤကလီက့ၤသုမိၢ်ဒီး ကလီက့ၤနသုမိၢ်မ့ၢ်ဝံၤဘျီလၢခံလၢညါဒီး နသုဘၣ်သးအိၣ်လၢဖၠၣ်တုၤလၢဒုးသံတုၤလၢဒုးမဲာ်ဘ့ၣ်ခီညိဒီးအိၣ်က့ၤလီၤ တဲဝဲ. အရ့ဒိၣ်လၢနသုဘၣ်ဟ့ၣ်လီၤသုမိၢ်ပၢ်တၢ်ဘျုးတၢ်ဖှိၣ် အရ့ဒိၣ်လၢသုဘၣ်က့ၤကလီၤတဘိ က့ၤကလီၤပူၤဝံၤတဘျီဘၣ်လဲၣ်န့ၣ်ဘျီ, သီခါန့ၣ်တဲဒုး, အိယၤ သီခါတဲဒ်န့ၣ်ဘျီ အဝဲဒုးလီၤဝဲန့ၣ်, မ့ၢ်ဘိသးက့ၤဒီးက့ၤ, ဘျီန့ၣ်ဒုးဒီး သီခါတဲဝံၤဘျီန့ၣ်ဒုး အသုကဲထီၣ်သးဆ့ထီၣ်သးဘၣ်ဒီး အသုကဲထီၣ်သးဆ့ထီၣ်သးဘျီဒုးဒီး အသုက့ၤကလီၤဝဲအသုမိၢ်န့ၣ်, က့ၤကလီၤဝဲအမိၢ်န့ၣ် ကဘၣ်က့ၤခီထံအိၣ်ယၤတညါဝဲ က့ၤခီထံကျိအိၣ်ယၤတညါဝဲ အပၢ်န့ၣ် ဘျီန့ၣ်ဒုးအိၣ်လၢလီၢ်ခံန့ၣ်, ပှၤဖျါဝဲမူမၤဝဲစ့လဲၤလိာ်ခံဂၤ, ဒီမါဝၤခံဂၤန့ၣ် အဖိလံၤတအိၣ်နီတဂၤလၢၤ, ဖိလံၤဒီးသီခါဟဲကိးလဲၤအိၣ်ဒီးသီခါလၢာ်, အမိၢ်ပၢ်အိၣ်လၢလီၢ်ခံန့ၣ် မၤစ့ခံဂၤန့ၣ် ထဲတၢ်ခြါတၢ်ဖျါ ဘူၣ်သူၣ်ဘူၣ်လဲၤလိာ်ပံကလီၤဒၣ်ခံဂၤန့ၣ် အိၣ်ဘှံးတချုးက့ဘၣ်, အလိၤကပ့ၤဘၣ်အၢကပ့ၤကဲဒီဒုက့လီၤ ကပ့ၤဘၣ်အၢကပ့ၤကဲဒီဒုဘျီန့ၣ်ဒုးဒီး အိၣ်ဝဲဒီမါဝၤခံဂၤန့ၣ် မၤအီၣ်စ့မၤအီၣ်ဘူၣ်ဖျါဘူၣ်သူၣ်ဘူၣ်ဝံၤဘျီ ထဲတၢ်ခြါတၢ်, အဝဲမုၢ်ဘၣ်လီၤလံဘၣ်ဒီး အမါန့ၣ်တဲတမ့ၢ်ဝဲ ဖုပှၢ်တဲဝဲတနံၤညါအံၤဒုးဒီး ယမဲာ်ဘံၣ်ဃိးဆါမး မ့ၢ်ထံၣ်ဘၣ်တၢ်မတၤလဲၣ်တညါဝဲ ဝံၤဘျီန့ၣ်ဒုးဒီး အမါတဲဒ်န့ၣ်ဘျီဒုး အဖိန့ၣ်ဟးက့ၤလီၤလၢတၢ်ဖီဖီန့ၣ် ဟးက့ၤယူၤစွါ စွါ စွါ ဟးက့ၤယူၤဘျီဒုး အမိၢ်န့ၣ်ထံၣ်လီၤဝဲ အမိၢ်န့ၣ်ထံၣ်လီၤဝဲဒၣ်အဖိဂီၤလၢထံကျါန့ၣ် အဖိဟးက့ၤယူၤ, အမိၢ်တဲအီၤ အမိၢ်တဲအပၢ်န့ၣ် ဖိမုၣ်ပၢ်ဧၢ တဲဝဲဒၣ် ပဖိန့ၣ်ဟးက့ၤလံ တဲဝဲ ယထံၣ် အဝဲ အဂီၤ မ့ၢ်ကိးလၢထံကျါန့ၣ် ဟးက့ၤယူၤလံ အပှၤန့ၣ်တဲပၠးဒီး နပျုၢ်ဒီးနဖိဃီလီၤ ပှၤတဟးက့ၤနီတဂၤဘၣ် နထံၣ်ကြီတၢ်တပံၤန့ၣ်တကၠီဘၣ် အပှၤန့ၣ်တဲ အမါန့ၣ်တဲဝဲ ယတပျုၢ်ဘၣ် ယတပံၤတကၠီမ့ၢ်ဘၣ် ယပံၤလီၤ တဲဝဲ ယထံၣ်နီၢ်ကီၢ်လီၤ ယထံၣ်လၢအဂီၤဟးက့ၤလီၤ မ့ၢ်ကိးလၢထံကျါန့ၣ် ဘျီဒီးတဲကန့ၣ်ကတၢၢ်ဘျီန့ၣ်ဒုးဒီး အဖိန့ၣ်ဟးက့ၤပၢၢ်ထီၣ်က့လီၤ အဖိဟးက့ၤပၢၢ်ထီၣ်တဘျီန့ၣ်ဒုးဒီး ပကတဲဒ်လီၤ အဖိဟးက့ၤပၢၢ်ထီၣ်တဘျီန့ၣ်ဒုး ဟးက့ၤထီၣ်လၢဟံၣ်ပူၤခံဂၤန့ၣ် ဖံဝါတပၤဒီးသီခါဒီးနဲၣ်ဖိတပၤန့ၣ် ဟးက့ၤထီၣ်ဝဲဒ်န့ၣ် က့ၤကးလီၤဝဲမိၢ်ပၢ်န့ၣ် မနုၤတူမၤအီၣ်စ့မၤအီၣ်ဃုာ်မၤအီၣ်ဘူ တူၢ်ဘူပျၢ်ဘူမ့ၢ်အစ့က့ၤဧါ မိၢ်ဧၢ တဲဝဲဒၣ် ဖိမုၣ်ဖိခွါဧၢ တဲဝဲ ဖံဝါဖိနဲၣ်ဖိဧၢ တဲဝဲ ခီဖျိနသုတအိၣ်ဘၣ်ဒုး အိၣ်က့ၤမိၢ်မိၢ်ပၢ်ပၢ်ခံဂၤဒုး ဘၣ်မၤတပှၢ် တဲဝဲ မ့ၢ်တမၤပှၤတၢ်မၤပှၤ တၢ်မၤနီတဂၤ တဲဝဲ အိၣ်ဝဲဒၣ်ပဘၣ်အီၣ်စ့မၤအီၣ်ဘူအံၤ တဲဝဲ ပမၤကိးမုၢ်နံၤကိးမုၢ်နံၤယၤအံၤ တဲဝဲ မိၢ်ဧၢ တဲဝဲ ပဟးက့ၤတၢ်တဟါညါအံၤဒုး တဲဝဲဒၣ် ပဟးက့ၤလီၤက့ၤနသုတၢ်ဘျုးတၢ်ဖှိၣ်မး တဲဝဲ ပဟးက့ၤလီၤက့ၤနသု တၢ်ဘျုးလၢပဂီၢ် လၢနသုအိၣ်ဖျဲၣ်လီၤန့ၢ်ပှၤန့ၣ်မး ပဟးက့ၤလီၤက့ၤနသုတၢ်ဘျုးအဃိန့ၣ် အဝဲတနၤညါန့ၣ် အဝဲ ဖဲအဝဲဟးက့ၤမံဝဲတနၤန့ၣ်ဒီး ပကတဲဒ်လီၤ အဝဲတမံဘၣ် ဒီဖိမိၢ်ဒီဖိပၢ်ဒုးန့ၣ်ဒီး တဲတကိးတၢ်ဒီးနၤယ့ၣ်လီၤ. တဲတကိးတၢ်ဒီးနၤ ကကလီၤထီၣ်က့ၤအမိၢ်ကဒုးလုၢ်အမိၢ်ထံဘျီဒုး မၢဖံဝါန့ၣ် မၢဝဲဒၣ် အကၠီန့ၣ် လဲၤပှ့ၤတဘျုးတဲာ်သၣ်န့ၣ် အဝဲဒၣ်ဖံဝါတဲဝဲဒၣ် အကၠီ နဲၣ်ဖိတပၤန့ၣ်ဒီး နဲၣ်ဖိဧၢ တဲဝဲဒၣ် နလဲၤပှ့ၤတဘျုးတဲာ်သၣ်လၢပှၤဆဲးတထံ တဲဝဲဒၣ် ယဲယကလဲၤဒၢထံ တဲဝဲ ယဒၢထံ ယကလဲၤဒုးလုၢ်ယမိၢ်ထံဖါထံဝံၤလီၤဒီး နလဲၤပှ့ၤတဘျုးတဲာ်သၣ်ဘျီဒီး ပကကလီၤက့ၤပမိၢ်ပပၢ်ယၤ တဲဝဲ. ယလဲၤပှ့ၤဘူၣ်ဝဲလၢအကၠီနဲၣ်န့ၣ် တဲ ယလဲၤပှ့ၤတဘျုးတဲာ်သၣ်တဘူၣ်ဘၣ် တဲဝဲ ပှၤဆဲးဒ်မ့ၢ်အိၣ်ဖျဲၣ်ယတကျၢၤဘၣ် တဲဝဲ. ကျၢၤ တဲဝဲ လဲၤပှ့ၤအီၤ တဲဝဲ ယကလဲၤဒၢန့ၢ်မိၢ်မိၢ်ထံဖါထံ ယကဖီဒုးအီၣ်မိၢ်မ့ၤပၢ်မ့ၤ ယကဒုးလုၢ်ဝဲမိၢ်ထံဖါထံ တဲဝဲ. ဝံၤဘျီန့ၣ်ဒုး အကၠီန့ၣ် လဲၤပှ့ၤဝဲတဘျုးတဲာ်သၣ်န့ၣ် အဒ့မုၣ်န့ၣ် လဲၤဒၢအီၤဝဲထံ ဖီဝဲမ့ၤ ဖီမ့ၤဖီထံဘျီန့ၣ်ဒုးဒီး အကၠီန့ၣ် လဲၤပှ့ၤဝဲတဘျုးတဲာ်သၣ်ဝံၤဘျီဒုးဒီး ကလီၤထီၣ်က့ၤဝဲအမိၢ်ပၢ်န့ၣ် ဟ့ၣ်လီၤက့ၤဝဲအမိၢ်ပၢ်တၢ်ဘျုးတၢ်ဖှိၣ် ဟ့ၣ်လီၤက့ၤဝဲအမိၢ်ပၢ်တၢ်ဘျုးတၢ်ဖှိၣ် ကလီၤထီၣ်ဝဲအမိၢ်ပၢ်ဝံၤဘျီန့ၣ်ဒုးဒီး မုၢ်တဝါလါတဝါဒီးဝဲ အဝဲ ကလီၤထီၣ်အမိၢ်ပၢ်ဝံၤဘျီန့ၣ်ဒုးဒီး စံၣ်ဝဲအမိၢ်န့ၣ် စံၣ်ဝဲအမိၢ်ခီၣ်တပၤ အဝဲအကၠီန့ၣ် စံၣ်ဝဲအမိၢ်ခီၣ်တပၤ ဒ့မုၣ်န့ၣ် စံၣ်ဝဲအမိၢ်ခီၣ်တပၤ တဲဝဲ. ဝံၤဘျီအဒုးဟးက့ၤကလီၤအမိၢ်ခါန့ၣ် ဟးက့ၤကၠီၤပၠးလၢသ့ၣ်သၣ် ပကတဲဒိကလီၤ ဟးက့ၤကၠီၤဝဲဒၣ်အဲၣ်ပၢၢ်သၣ် အက့ၤကၠီၤဝဲဒၣ်အမိၢ်တဖျၢၣ်အပၢ်တဖျၢၣ် သ့ၣ်သၣ်န့ၣ်ဒီး အက့ၤကၠီၤဝဲ သ့ၣ်သၣ်အဲၣ်ပၢၤသၣ်န့ၣ် ဟဲက့ၤကၠီၤဝဲဒၣ်ခံဖျၢၣ်, ဟဲက့ၤကၠီၤဝဲဒၣ်ခံဖျၢၣ်န့ၣ်ဒီး ဟဲက့ၤကၠီၤဒုးအီၣ်ဝဲဒၣ်အမိၢ်တဖျၢၣ်အပၢ်တဖျၢၣ်, အပၢ်န့ၣ်ကဲတၢ်လီၤဘှံး အဖိတကလီၤဝံၤဘျီန့ၣ်ဒုး အဖိတကလီၤဝံၤဘျီန့ၣ်ဒုးဒီး ပကတဲတၢ်လီၤအဝဲ ဟဲက့ၤကလီၤဝံၤဘျီန့ၣ်ဒုးဒီး က့ၤထီၣ်ကဒါလၢအဝဲအဖၠၣ်န့ၣ်လီၤဘၣ်ဒီး က့ၤထီၣ်ကလီၤဝဲဒၣ်လၢအဖၠၣ်န့ၣ်လီၤ. အဝဲ အပၢ်န့ၣ်တနီၣ်သးဘၣ် အဖိက့ၤခါန့ၣ် အပၢ်တနီၣ်သးဘၣ်ဘျီန့ၣ်ဒုးဒီး ပကတဲတၢ်လီၤအဝဲ က့ၤထီၣ်ဝဲဒီး က့ၤထီၣ်ဝဲလၢအသူဖၠၣ်န့ၣ် လီၤမၢ်ဝဲ အမိၢ်ပၢ်အိၣ်က့ၤဝဲလီၢ်ခံခံဂၤန့ၣ် က့ၤထီၣ်လၢဖၠၣ်ဒီး ဝံၤဘျီန့ၣ်ဒုး က့ၤတုၤလၢဖၠၣ်န့ၣ်ဒုး က့ၤတုၤဝဲလၢဖၠၣ်န့ၣ် ဘၣ်ဒီးမုၢ်ဘှီထီၣ် 6 နၣ်ရံၣ်ဒီးယဲၢ် က့ၤဝဲခါန့ၣ်ဒီး မုၢ်တဝါလါတဝါဒံးဘၣ် က့ၤဝဲဖဲ 4 နၣ်ရံၣ်အဆၢန့ၣ် က့ၤဝဲဖဲ 4 နၣ်ရံၣ်အဆၢန့ၣ်ဘျီဒီး က့ၤတုၤဝဲလၢဖၠၣ်န့ၣ် ဘၣ်လၢ 6 နၣ်ရံၣ်ဒီးယဲၢ် ဘၣ်လၢ 6 နၣ်ရံၣ်န့ၣ်ဘျီဒီး က့ၤထီၣ်ဝဲပှၤ ဖံဝါန့ၣ် အီၣ်စိဒီးဝံၤ ဖံဝါဒီးနဲၣ်အီၣ်စိဒီးဝံၤဘျီန့ၣ်ဒုး ဘၣ်လၢဖံဝါန့ၣ် မုၢ်ဆါခီဒီး အဖိသၣ်ကါဒီးကလဲၤစုက့ၤအဒူတၢ်ဘီဒီးအတဲဘၣ် ကလဲၤစုက့ၤအဒူတၢ်ဘီန့ၣ်ဘျီဒုး တၢ်မုၢ်ပှၢ်တၢ်ဖုပှၢ်အီၤခံဂၤယဲၢ် အဖိန့ၣ်နီၢ်ဆဲးကီးလီၤ ဆိက့ညါန့ၣ်ကသံလီၤ ဃဲၤတသ့ဃဲၤတဘၣ် အီၣ်မ့ၤတဝံၤအီထံတဝံၤယဘၣ် ဆိက့ အီၣ်မ့ၤတဝံၤအီထံတဝံၤဘၣ် ဆိက့ဝဲဒၣ်န့ၣ်ဘျီဒုးဒီး ပကတဲဘၣ်ကလီၤ အဝဲ တဘျီန့ၣ်ဒုး ဖုအသ့ၣ် ဖုအသ့ၣ်လၢအဝဲဒၣ် တၢ်မုၢ်ပှၢ်လၢအဖိဆိက့တဂၤန့ၣ် အဝဲတဲဝဲဒၣ် ဖံဝါန့ၣ် တမ့ၢ်ဝဲအဖံတဲဝဲဒၣ် ယဖိတဂၤယလဲၤဘှီလၢတၢ်ဆါဟံၣ်တပူၤပူၤတဘၣ်လၢၤ လဲၤဘှီလၢတၢ်ဆါဟံၣ်တကျါကျါတဘၣ်လၢၤ ယပှ့ၤအီၣ်ကသံၣ်ကပၢ် ယလဲၤပှ့ၤလိအမတၤလၢၤ ယလဲၤပှ့ၤလီၤ ဒီဒူၣ်ဒီထၢလၢဆိက့န့ၣ် အနါတကျၢၤကသံလီၤဖံဧၢ တဲဝဲ နမၤစၢၤဘၣ်ယၤထံမး အဝဲတဲဝဲ အဝဲတၢ်မုၢ်ပှၢ်ဂၤန့ၣ် တဲဝဲဖံဝါန့ၣ် ဖံဝါဒီးကွၢ်လီၤဝဲဒၣ် အၢ တကးမုၢ်ပှၢ်ဧၢ တဲဝဲဒၣ် နဖိအံၤကရၢလၢတဘၣ်သံဒံးဘၣ် တဲဝဲဒၣ် အဝဲပကတဲယၤလီၤ အဝဲတကရၢလၢဘၣ်သံဒံးဘၣ် တဲဝဲ ယကကဲဒံးဒၣ်ဝဲ နဖိအံၤတသံဘၣ်ဘၣ် တဲဝဲ လဲၤထီၣ်တၢ်ဆါဟံၣ်တဘျါဘၣ်ဆိ တဲဝဲ ထီၣ်တၢ်ဆါဟံၣ်တဘျါဘၣ်ဘျီန့ၣ်ဒုး ယကဘှီန့ၢ်နၤ တဲဝဲ အၢ ယၤဖံဝါ တပဘှီန့ၢ်ယၤဒုး မ့ၢ်ဘျါဒုးလၢနဂီၢ်န့ၣ်ဒုး တၢ်ဘျုးတၢ်ဖှိၣ်ဖးဒိၣ်လီၤ တဲဝဲ ဘျီန့ၣ်ဘျီ တဘျီညါန့ၣ်ဒုး အဝဲပကတဲယၤလီၤ ဖံဝါန့ၣ် တဲထီၣ်ဝဲအကၠီနဲၣ်န့ၣ် တဲထီၣ်ဝဲဒၣ်အကၠီနဲၣ်န့ၣ် အၢ တမ့ၢ်ဘၣ် နဲၣ်ဧၢ တဲဝဲဒၣ် ဖိသၣ်တဂၤဆိက့နၤတကျၢၤ တဲဝဲဒၣ် ဆိက့နၤတကျၢၤန့ၣ် တဲဝဲဒၣ် နလဲၤဟံးန့ၢ်မးယၤ အဝဲဂူၢ်ဘ့ၣ်ဒံးဘၣ်လဲၣ် တဲဝဲ လဲၤဃုန့ၢ်ယၤဂူၢ်ထိၣ်ပှၤဘ့ၣ်န့ၣ် တဲဝဲ အၢ လဲၤဃုန့ၢ်ဝဲဂူၢ်ထိၣ်ပှၤအဘ့ၣ်န့ၣ်ဘျီန့ၣ်ဒုး ပကတဲယၤလဲၣ် ကၠီန့ၣ်တဲဒီး ဂူၢ်ထိၣ်ပှၤဘ့ၣ်ဒီး နအိၣ် အဝဲသဲးသဲးတဂၤဃုမူတူၢ်ယၤန့ၣ် နဃုဘၣ်ယၤလဲၣ် တဲဝဲ အကၠီနဲၣ်န့ၣ်တဲ ဖံဝါတဲ အဝဲဂူၢ်ဖးဒိၣ်ဘ့ၣ်န့ၣ် လဲၤဃုဘၣ်လီၤ တဲဝဲ ဖဲမၤတဟးဂူၢ်ဟဲထီၣ် ဂူၢ်ဖးဒိၣ်ဟဲထီၣ်ဖဲဖၠၣ်ထံးန့ၣ်တဘိ တဲဝဲ ဂူၢ်ဖးဒိၣ်ဟဲထီၣ်ဖဲဖၠၣ်ထံးန့ၣ်တဘိန့ၣ်ဒုး တဲဝဲဒၣ် အက့ၤထီၣ်ကျဲန့ၣ် တဲဝဲ ဖဲဝၣ်ခိၣ်ကဆိးန့ၣ်ဒုး တဲဝဲ အဘ့ၣ်ဘၣ်ကတၢ်ဘၣ်အိၣ် တဲဝဲ အဃိသတးန့ၣ် လဲၤဃုဘၣ်ဖဲဝၣ်ခိၣ်ကဆိးန့ၣ် နထံၣ်လီၤ ဂူၢ်ဖးဒိၣ်အဘ့ၣ်န့ၣ် တဲဝဲ အၢ ယၤ တဘျီန့ၣ်ဒုးဒီး အကၠီဒီး အကၠီနဲၣ်န့ၣ်ဒုး လဲၤဃုလီၤမး ဖံဝါမၢလီၤဒီး အဝဲလဲၤဃုဝဲဒီး လဲၤကွၢ်ဝဲဖဲဝၣ်ခိၣ်ကဆိးန့ၣ် ဖဲဒ့မုၢ်ဒူဒဲၣ်လီၤ တၢ်ကဆိးဝၣ်ခိၣ်ကဆိးန့ၣ် လဲၤကွၢ်ဝဲ လဲၤဃုကွၢ် လဲၤဃုကွၢ်ဒီး တိၢ်နီၣ်ဝဲလၢဂူၢ်ဖးဒိၣ်အဘ့ၣ်တဘ့ၣ် တိၢ်နီၣ်ဝဲလၢဂူၢ်ဖးဒိၣ်အဘ့ၣ်တဘ့ၣ်ဘျီ ဟးက့ၤကၠီဝဲလီၤ ဟးက့ၤကၠီဝဲဘျီဒီး အဝဲဟံးန့ၢ်ဝဲဒီးလုၢ်န့ၣ် ဟံးန့ၢ်ဝဲဒီးလုၢ်ဒီး ဖျးဖျိန့ၢ်ဝဲဂူၢ်ဖးဒိၣ်အဘ့ၣ်န့ၣ်ဒီး ဒုးလ့ၤထီၣ်က့ၤဝဲ ဖိသၣ်တဂၤန့ၣ် အဂုၢ်ဘ့ၣ်က့ၤ ဝဲဒုးလ့ၤထီၣ်ဝဲဖိသၣ်ဂၤအဂုၢ်ဘ့ၣ်ဘျီဒီး အဝဲဖိသၣ်ဂၤဒီးဆိက့ဘျါဝဲကဲဃဲ ဘျါဝဲဃဲ ဝဲဆိက့ဆးဘီတအိၣ်နီတမံၤလီၤ လၢမုၢ်ကီၢ်န့ၣ် ဆိက့ကသံလီၤ အကသါထုးထီၣ်လံမး အဝဲဘျီဖဲအဝဲဖံဝါဘှီန့ၣ် ဒုးလ့ၤထီၣ်ဝဲဒီးဂုၢ်ဘ့ၣ်အူဒံးဝဲဒီးထံအူဘျီန့ၣ်ဒုးဒီး ဖိသၣ်တဂၤအိၣ်ဆူၣ်အိၣ်ချ့အီၣ်က့ၤ မူထီၣ်က့ၤဝဲကနးနးဘျီဒီး အဝဲတၢ်မုၢ်ပှၢ်ဂၤန့ၣ် ဟ့ၣ်လီၤက့ၤအတၢ်ဘျုးတၢ်ဖှိၣ်လၢဖံဝါအိၣ်ဘျီန့ၣ်ဒုး ကတၢၢ်ဖဲန့ၣ် အဝဲကနၣ်ပျၢ်နီၤ, တဲကးကိးဒုးတဂၤ ပနၢ်ဟူလၢပှၤတဲစိၤယါန့ၣ် မ့ၢ်တဲပျၢ်ပှၤခံယါန့ၣ်ယလီၤ. တၢ်ဘျုးလၢသုကနၣ်တၢ် ကိးဂၤဒဲးကိးဂၤဒဲးယလီၤ. ကနၣ်မ့ၢ်မုာ်ဒုး ကိး like ကိး share ကိး subscribe, ကနၣ်မ့ၢ်တမုာ်ဒုး မၤတဘၣ်ကၠိဘၣ်, ဝံသးစူၤလီၤ. တၢ်ဘျုး. ကဲ တဟါညါအံၤဒုး ဖုမ့ၢ်စဲးလးကတဲပျၢ်တၢ်လၢပျၢၤတဖျၢၣ်ဒီး အိၣ်လၢကီၢ်လီၤဝါကီၢ်မ့ၢ်စဲးလးကီၢ်မၤတၢ်တဘၣ်ဘၣ် ဖံးတၢ်မၤတၢ် ဝံၤဘျီဒုးဒီး မုၢ်ဟါလီၤမၤတၢ်တဘၣ် မ့ၢ်လၢအိၣ်ဘှံးကတဲလိာ်ကွဲပျၢ်တၢ်လၢပျၢၤတဖျၢၣ်နီၤ. ဖုမ့ၢ်စဲးလးကတဲပျၢ်ကနၣ်ပျၢ်ထံၣ်နီၤ. တၢ်လၢပျၢၤန့ၣ်ဒုးဒီး အမံၤဝဲဒၣ်လၢ ကျီၢ်ဖိဒီးဘီၣ်သိၣ်ဖိနီၤ. ကျီၢ်ဖိဒီးဘီၣ်သိၣ်ဖိန့ၣ်ဒီး ကနၣ်ပျၢ်ဝဲထံၣ်ဒီးနီၤ. ဝံသးစူၤလီၤ ကနၣ်ပျၢ်နၢ်ဟူပှၤတဲစူၤဝဲယလီၤ, တမ့ၢ်ပတဲအီၤန့ၣ်က့ဘၣ်. အဝဲဘီၣ်သိၣ်ဖိဒီးကျီၢ်ဖိန့ၣ်ဒီး ဒီသူၣ်ဝဲန့ၣ်ခံဒုန့ၣ် ဘီၣ်သိၣ်ဖိဒီးကျီၢ်ဖိခံဒုန့ၣ် ဒီသူၣ်ဝဲဘျီဒုး လဲၤဃုအီၣ်ဆၣ်လဲၤတပူၤဃီ, လဲၤဖဲလဲၣ်ဖဲလဲၣ်လဲၤတပူၤဃီ, ဟးက့ၤမံဒ်ဟးက့ၤတပူၤဃီလီၤ. ကျီၢ်ဖိဒီးဘီၣ်သိၣ်ဖိခံဒုန့ၣ် အဲၣ်လိာ်သးကွံလိာ်သးလဲၤလိာ်က့လီၤ. အမိၢ်ခံဒုလဲၣ်လီၤ. ကျီၢ်ဖိအမိၢ် အဝဲ ဘီၣ်သိၣ်အမိၢ် မိၢ်ခံဒုဒီးယ လဲၤဃုအီၣ်ဆၣ်လဲၤတပူၤဃီ, က့ၤမံအီၤက့ၤတပူၤဃီ, လဲၤတပူၤပူၤဒီး လဲၤတပူၤဃီက့ၤတပူၤဃီ, မံတပူၤဃီလီၤ. ဝံၤဘျီဒုး ယံာ်ထီၣ်ယံာ်ထီၣ်ဘျီဒုးဒီး ဘီၣ်သိၣ်တဒုန့ၣ်ဒုး ဝၤအိၣ်ဒၢထီၣ်လံ, ဒၢထီၣ်လံဘျီဒုးဒီး ကျီၢ်မိၢ်ဖိတဒုန့ၣ်သ့ၣ်ဒီး အိၣ်အလီၢ်ခံဘျီဒီး ယံာ်ထီၣ်ယံာ်ထီၣ် ဝၤအိၣ်ဒီး ဒၢထီၣ်ဝဲက့နီၤ, ဒၢထီၣ်ဝဲဘျီဒီး တဂၤလၢဒၢထီၣ်, တဂၤလၢ ဖိအိၣ်ဖျဲၣ်လီၤလဲၤလဲၤက့လီၤ. တဂၤလၢဖိအိၣ်ဖျဲၣ်လီၤ တဂၤလၢဒၢထီၣ်လၢဘျီဒုး ယယံာ်ဒ်လၢဘီၣ်သိၣ်တဒုန့ၣ်ဒုး အဖိအိၣ်ဖျဲၣ်ဆိဝဲလၢတၢ်မဲာ်ညါ ဘီၣ်သိၣ်အဖိအိၣ်ဖျဲၣ်လီၤဝံၤဘျီဒုး အိၣ်က့ၤအဘၢၣ်စၢၤဘၣ်ဒီးတလါခံလါက့လီၤ. တလါခံလါဒီး အဝဲ ကျီၢ်ဖိန့ၣ်ဒုး အဖိအိၣ်ဖျဲၣ်လီၤက့ၤက့ အသုခံဒုဒီး အဖိအိၣ်ဖျဲၣ်လီၤဝံၤလၢာ်ဘျီဒုဒီး အမိၢ်ပှၢ်ခံဒုန့ၣ် အဃုအီၣ်ဝဲဆၣ်န့ၣ်, အဃုအီၣ်ဆၣ်ဘျီဒီး အိၣ်ယံာ်ထီၣ်ယံာ်ထီၣ်ဘၣ်ဒီး လဲၤအသုနီၢ်ဆံးခါ ဘီၣ်သိၣ်ဖိဒီးကျီၢ်ဖိဒီး မုာ်လိာ်သးအဲၣ်လိာ်သးတပှၢ် ပာ်လိာ်သးဒီး ကဒီပုၢ်ဒီဝဲၢ်က့လီၤ. အဝဲ တုၤလၢအသုထီၣ်ပှၢ်လီၤဖး အသုဖိအိၣ်လံၤအိၣ်ဘျီဒုးဘၣ်ဒီး အတၢ်က့ၣ်ထီၣ်က့ဘၣ်ဒီး ကျီၢ်န့ၣ်ဒီးလဲၤအီၣ်ဆၣ်ဝဲလၢမုၢ်ထီၣ်န့ၣ်နီၤ. ကျီၢ်န့ၣ်လဲၤအီၣ်ဆၣ်လၢမုၢ်ထီၣ်ဒီး ဘီၣ်သိၣ်န့ၣ်လဲၤအီၣ်ဝဲဆၣ်လၢမုၢ်နုာ်တပၤန့ၣ်, လဲၤအီၣ်ဝဲဆၣ်လၢမုၢ်နုာ်တပၤန့ၣ်ဒီး လဲၤအီၣ်ဆၣ်ဒီး ဟဲက့ၤဝဲဒီး စးဝဲလိာ်သးန့ၣ် ဘီၣ်သိၣ်ဒီးကျီၢ်န့ၣ်, ဘီၣ်သိၣ်စးဝဲကျီၢ်န့ၣ် တမ့ၢ်ဘၣ် ကျီၢ်တနံၤညါ မ့ၢ်နလဲၤအီၣ်ဆၣ်ဖဲလဲၣ် တဲဝဲ တထံၣ်နၤမုၢ် ဘီၣ်သိၣ်စးယါန့ၣ်ဘျီဒုဒီး ကျီၢ်န့ၣ်တဲထီၣ်ဝဲက့ ယအီၣ်ဆၣ်လၢမုၢ်ထီၣ်တပၤဃီ တဟါညါ တနံၤညါအံၤ တဲဝဲ. တဲဝဲ ယလဲၤဃုမၤနၤလၢမုၢ်နုာ်တပၤဃီ တဲဝဲ. ယလဲၤဃုနၤလၢမုၢ်နုာ်တပၤ ယတထံၣ်နၤ ယဟးက့ၤဝဲန့ၣ် ယဲသ့ၣ်ဒီးယဖိဆံးလံၤဆံးဒီး အဃိက့န့ၣ်ဒီးယဖိဆံးဒံၣ်ဆံးဒီး ယလဲၤအီၣ်ဆၣ်တကၠိၢ်ဖိဒီးယဟးက့ၤလီၤ အဝဲကျီၢ်န့ၣ်တဲ. မ့ၢ်ကန့ၣ်ဒုး ဘီၣ်သိၣ်စးကျီၢ်န့ၣ် မ့ၢ်ကန့ၣ်ကျီၢ်လၢဂီၤနကလဲၤအီၣ်ဆၣ်ဖဲလဲၣ်. ကျီၢ်န့ၣ်တဲက့ၤ လၢဂီၤန့ၣ်ဒုးဒီး ယကလဲၤအီၣ်ဆၣ်လၢမုၢ်နုာ်လီၤ အဝဲဒၣ်ဘီၣ်သိၣ်န့ၣ် ကျီၢ်န့ၣ်တဲက့ၤဘီၣ်သိၣ် နမ့ၢ်အီၣ်လဲၤအီၣ်ဆၣ်လၢမုၢ်နုာ်ဒီး ယကလဲၤပိာ်နခံက့လၢန့ၣ်ဃီဒီး ဘီၣ်သိၣ်န့ၣ် အတၢ်က့ၣ်ထီၣ်ဒီးကျီၢ်မး အဝဲထံၣ်လီၤဝဲကျီၢ်ဖိန့ၣ်ဒီး မိၣ်သးအီၣ်ဝဲလၢန့ၣ်ဃီ အဖိဆံးအိၣ်ကိးဒုဒဲးလီၤ. ဘီၣ်သိၣ်သ့ၣ်အဖိဆံးအိၣ်က့ ကျီၢ်သ့ၣ်အဖိဆံးအိၣ်က့ တုၤလၢအသုဖိဆံးအိၣ်ဘျီဒုး အသုတၢ်က့ၣ်ထီၣ်ဂ့ၤလိာ်သးကလဲၣ်ဒုး ကနၣ်ပျးယၤန့ၣ် အဝဲကျီၢ်ဖိန့ၣ်ဒုး ဘီၣ်သိၣ်ထံၣ်လီၤန့ၣ် တၢ်ခိၣ်ထံလီၤမးန့ၣ် နီၢ်အီၣ်တဝံၣ်လၢ တၢ်ဖိတၢ်လံၤလၢဃၣ်ဃၢၤအိၣ်ဒီဒူၣ် ပဒဲဖိဧါ မတၤဖိ တၢ်ဃိဝဲဒီဒူၣ်အီၣ်တဝံၣ်ဘၣ် ကွၢ်လီၤဝဲန့ၣ် ဘိၣ်သးအီၣ်ဝဲဒၣ်ဒီး ကျီၢ်ဖိတဒုန့ၣ် လၢန့ၣ်ကျီၢ်ဖိတဂၤအဖိဆံးယ့ အဝဲနာ်က့ဒီးအဖိဆံးယ့ လၢအသုညီဆံးဆံးခါဒီး ပိာ်သးခံတပူၤဃီလီၤ အိၣ်ဃုာ်အီၣ်ဃုာ်မံဃုာ်ဒီး ပအီၣ်ဃုာ်လီၤ လဲၤက့ၤဃုာ်ဒီး တၢ်ကံၢ်ထီၣ်တဘျီန့ၣ်ဒုး ဝဲကးဝဲကျီၢ်ဖိန့ၣ် လဲၤဂီၤနကလဲၤအီၣ်က့ၤဆၣ်ဖဲလဲၣ်ကျီၢ်ဖိ, ဝဲတဲဝဲဒၣ် ပီၣ်တိၣ်န့ၣ်တဲဝဲဒၣ်ကျီၢ်ယါန့ၣ်မး, ကျီၢ်န့ၣ်တဲ, လဲၤန့ၣ်ဒုး ကျီၢ်န့ၣ်ကလဲၤအီၣ်ဆၣ်လၢမုၢ်ထီၣ်အလီၢ်လီၢ်လီၤမး, အဝဲတဲလံက့ၤဝဲ, ပီၣ်တိၣ်န့ၣ် ယကလဲၤအီၣ်ဆၣ်တနံၤညါလၢမုၢ်နုာ်ဃီ တဲဝဲ, ဘျီဒုဒီး, နမ့ၢ်လဲၤအီၣ်ဆၣ်မုၢ်နုာ်ဒုးလၢဂီၤ ယကလဲၤပကၠိၣ်နၤက့ၤ တဲဝဲ, ပမုၢ်ဘှါဒုတဲဝဲ, လဲၤဝဲန့ၣ် ဘျီဒီးမုၢ်ဘှါထီၣ်လဲၤဒီးဘျီဒီးကျီၢ်န့ၣ် လဲၤအီၣ်ဆၣ်လၢမုၢ်ထီၣ်အလီၢ်လီၢ်န့ၣ်ဒီး ကျီၢ်န့ၣ် ပီၣ်တိၣ်န့ၣ် မုၢ်ကီၢ်စးပာ်ဝဲကျီၢ်န့ၣ် ကျီၢ်တဲကလဲၤအီၣ်ဆၣ်လၢမုၢ်နုာ်ဒီး ဝဲလဲၤဃုဝဲကျီၢ်ဖိလၢမုၢ်နုာ်န့ၣ်, လဲၤဃုဝဲကျီၢ်ဖိလၢမုၢ်နုာ်တဘျီဒုဒီး လဲၤလီၤဝဲထံၣ်န့ၣ် ဟးဃုဝဲကျီၢ်န့ၣ် ကျီၢ်တဒုဒီး မ့ၢ်လဲၤက့ၤဖဲလဲၣ် တဲဝဲဃီဒီး ကဲအီၣ်ဆၣ်ဖဲမုၢ်နုာ်အံၤဒီး ယဟဲဃုအီၤတထံၣ်, ယမ့ၢ်ထံၣ်အီၤဒီး ယကအီၣ်အီၤတထံၣ်ဒီး လၢအလီၤဘဲအီၤတကဲတကိးလၢၤ တဲဝဲ ပှၢ်ကျီၢ်ဖိ ကျီၢ်တဒု ကျီၢ်မိၢ်တဒုန့ၣ်ဒုး သ့ၣ်ညါလီၤသးလံ ဘီတိၣ်န့ၣ် တၢ်ကံၢ်ထီၣ်ကအီၣ်န့ၣ်, ဘီတိၣ်န့ၣ် တၢ်ကံၢ်ထီၣ်ကအီၣ်န့ၣ်ဒုး သ့ၣ်ညါလီၤသးလံ, လၢခံတနံၤဘျီဒုဒီး ကျီၢ်တဒုန့ၣ် မၢလၢာ် ကျီၢ်မိၢ်တဒုန့ၣ်ဒုဒီး မၢလၢာ်က့ၤဝဲအဖိန့ၣ်, ဖိဒါဧၢ တဲဝဲဒၣ်, အံၤမိၢ်ဘ့ၣ်လီၤန့ၢ်ပာ်နၤနုၢ်ထံလၢဝၣ်ပီၤပူၤအံၤ တဲဝဲဒၣ်, မိၢ်ကဘ့ၣ်အီၤန့ၢ်ပာ်နၤနုၢ်ထံလၢဝၣ်ပီၤပူၤအံၤ တဲဝဲဒၣ်, မုၢ်မ့ၢ်ဟါလီၤန့ၣ် နမ့ၢ်လီၤဘဲအီၣ်နုၢ်န့ၣ် က့ၤအီၣ်လီၤဂ့ၤ မိၢ်မိၢ်နုၢ်ထံန့ၣ် တဲဝဲဒၣ်, က့ၤအီၣ်မဲာ်ဆိက့ တဲဝဲ, အဝဲမ့ၢ်အိၣ်ထီၣ်လၢမုၢ်လီၤနုာ်တဘျီဒုဒီး နမ့ၢ်တအီၣ်လၢၤဘၣ်ဒီး နုၢ်ထံန့ၣ် ကဲထီၣ်ကဒါက့ၤအသွံၣ်လၢလီၤ တဲဝဲဒၣ်, မ့ၢ်ကဲလၢအသွံၣ်ဘျီဒု နအီၣ်တသ့လၢၤဘၣ်, အမိၢ်န့ၣ်မၢလၢာ်ဝဲအဖိကန့ၣ်, ကျီၢ်မိၢ်န့ၣ်မၢလၢာ်က့ၤဝဲအဖိကန့ၣ်, ဝံၤဘျီဒုဒီး ကျီၢ်ဖိန့ၣ် နၢ်ဟူလီၤဝဲအမိၢ်မၢလၢာ်အတၢ်န့ၣ် လိာ်ကွဲတယံာ်လၢၤဘၣ် တနံၤန့ၣ်ဘျီဒု လိာ်ကွဲတယံာ်လၢၤဘၣ်ဘျီဒုဒီး လိာ်ကွဲဖဲဒဲဃုာ်ဒဲဃၢၤဒီး ဖဲဒဲခီၣ်ထံးဒီးတဝ့ၢ်တဝီၤန့ၣ်ဘၣ်ဒီး ဝံၤဘျီဒီး ကျီၢ်မိၢ်န့ၣ် မၢလၢာ်အဖိကန့ၣ်ဘျီ လဲၤဃုအီၣ်ဆၣ်လီၤ လဲၤဃုအီၣ်ဆၣ် အီၣ်ဆၣ် အီၣ်ဆၣ် အီၣ်ဆၣ်, လဲၤအီၣ်ဆၣ်ဘျီဒုဒီး အီၣ်ဆၣ်ယံၤထီၣ်ဝဲဒီးတဂီၤဒီးက့ဘၣ်ဒီး ဒီးဟံၣ်ဃီဒီးတူၢ်ဒဲဒီးက့ဘၣ်ဒီး လဲၤအီၣ်ဆၣ်ယံၤထီၣ်ဝဲဒီးတူၢ်ဒဲဒီး ဟံၣ်ဃီဒီးဘျီဒီး ဒီးဘီၣ်တိၣ်န့ၣ်တရီဝဲချုးဝဲပီၣ်ဒ်န့ၣ်, ဘီၣ်တိၣ် အတကိးမုၣ်ကိးဘီၣ်တိၣ်န့ၣ်, အတကိးဘီၣ်တိၣ်လူၤဝဲအချုးပီၣ်ဒ်န့ၣ်ဒီး ဘီၣ်တိၣ်တဲက့ၤဝဲကျီၢ်န့ၣ်, တဘျီဒ်ယချုးနၤလံ ကျီၢ်ဖိတဲဝဲ ယကဘၣ်အီၣ်နၤလီၤ, ယမ့ၢ်အီၣ်နၤဘၣ်ဒီး ယအိၣ်တသ့အိၣ်တဘၣ်ဘၣ် တဲဝဲ ယဘၣ်အီၣ်နၤလီၤ တဲဝဲဒၣ်. တဲဝဲဒၣ်ဒီး သိၣ်ဧၢ တဲဝဲ လၢညါခါပနီၢ်ဆံးခါဒီး ပပိာ်လိာ်သးခံ ပအဲၣ်လိာ်သး ပလဲၤဃုာ်က့ၤဃုာ်မံဃုာ်အီၣ်ဃုာ်, ပအဲၣ်လိာ်သးကဒီပုၢ်ဒီဝဲၢ်လီၤ, နၤအဖိဆံးယၤအဖိဆံး နမ့ၢ်အီၣ်ယၤဘျီဒုဒီး အီၣ်မၤတဘၣ်ဘၣ် ယၤသ့ၣ် ယဲဒၣ်ယဖိဆံး ယနၤန့ၣ်ဖိဆံး နမ့ၢ်သးကညီၤဖိသၣ်ဘၣ်ဒီး အီၣ်ယၤ နဘၣ်တၢ်အီၣ်, ဖိဒံဖိသၣ်နၢ်တပၢၢ်ဘၣ် နၢ်ကျၢၤဘၣ် တဲဝဲ ကအီၣ်နၤ တအီၣ်နၤဒီး ယမၤတပ့ၢ်ဘၣ်. အဝဲအီၣ်ဝဲကျီၢ်ဖိန့ၣ် ဘီတိၣ်န့ၣ် အီၣ်ဝဲကျီၢ်ဖိန့ၣ်ဒုဒီး လၢအဝဲ ကျီၢ်မုၢ်ကီၢ် ဘီတိၣ်တအီၣ်ဒံးအခါ မၢလၢာ်ဝဲအဖိ မၢလၢာ်ဝဲအဖိ တဲဝဲ ယ့ဖိဒါဧၢ တဲဝဲ မိၢ်ဘ့ၣ်လီၤန့ၢ်ပာ်နၤတၢ်နုၢ်ထံလၢပီၤပူၤအံၤ တဝၢ်ပီၤပူၤအံၤ တဲဝဲ, အီၣ်လီၤမ့ၢ်ဆိ တဲဝဲ အီၣ်မ့ၢ်တဆိဧါဒုး မုၢ်ဟါလီၤမိၢ်မ့ၢ်သံခဲကီးဒုး နုၢ်ထံတကးကဲလၢအသွံၣ်လၢလီၤ ဝံၤဘျီဒီး ဘီတိၣ်န့ၣ်အီၣ်ဝဲအမိၢ်ဘျီဒီး လၢလီၢ်ခံဃီဒီး အနုၢ်ထံလၢအဝဲပာ်န့ၢ်ဝဲအဖိလၢဝၢ်ပီၤပူၤတခါန့ၣ်ဒီး တၢ်ကဲထီၣ်ဝဲအသွံၣ်န့ၣ်, ဝဲဘီတိၣ်ဖိဒီးကျီၢ်ဖိန့ၣ် လိာ်ကွဲဃုာ်ဘၣ်လိာ်သးမုၢ်ကီၢ်န့ၣ်, ကျီၢ်ဖိန့ၣ်ဒီး လဲၤလဲၤက့ၤက့ၤ လဲၤလဲၤလိာ်ကွဲဟးက့ၤကွၢ်စူၣ်ဝဲဒီးအမိၢ်နုၢ်ထံဖဲဝၢ်ပီၤပူၤန့ၣ်, လဲၤလဲၤဟးက့ၤကွၢ်စူၣ်ဝဲအမိၢ်နုၢ်ထံဖဲဝၢ်ပီၤပူၤန့ၣ် ယံာ်လၢဘီတိၣ်ဖိန့ၣ် စံးကဒါကျီၢ်ဖိန့ၣ် တမ့ၢ်ဝဲကျီၢ်ဖိ တဲဝဲ နလဲၤလိာ်ကွဲ နလဲၤလဲၤဟးက့ၤနကွၢ်စူၣ်ဒီးနမိၢ်နုၢ်ထံတခါန့ၣ် နလဲၤလဲၤနဟးက့ၤနကွၢ်စူၣ်ဒီးနမိၢ်နုၢ်ထံတခါန့ၣ် ဘၣ်မတၤလဲၣ် တဲဝဲဒၣ်. တမ့ၢ်ဝဲသိၣ် တဲဝဲဒၣ်. တၢ်န့ၣ်ကိးလီၤသးဒီးကၠီဒီး ဒ့ဖိဒီးက့လီၤဘၣ်ဒီး လီၤလၢ တူၢ်ဖိသ့ၣ် အဖိန့ၣ် အပိာ်ခွါခံဂၤလၢာ်လီၤ, အဖါခံဒုလၢာ်လီၤ, လၢအမိၢ်မုၢ်ကီၢ် အမိၢ်ပှၢ်မုၢ်ကီၢ်န့ၣ် အမိၢ်ပှၢ်ခံဒုလၢာ်လီၤ, လီၤက့ၤလၢအဖိဒီးအဖါခံဒုလၢာ်က့လီၤ. ဝံၤဘျီန့ၣ်ဒုဒီး ယမိၢ်န့ၣ်မၢလၢယၤမုၢ်ဂီၤန့ၣ် ကျီၢ်ပူၤတဲ, ယနုၢ်ထံယဘ့ၣ်လီၤပၢ်အံၤ တဲဝဲဒၣ် အီၣ်မ့ၤဆိ ယအီၣ်မ့ၤတဆိအဒုး, န့ၣ်လၢမုၢ်ဟါလီၤဘျီ နမိၢ်မ့ၢ်အီၣ်ဝဲ ယမိၢ်မ့ၢ်လၢာ်ဘျီဒုး အနုၢ်ထံမ့ၢ်ကဲလီၤသွံၣ်ဘျီဒုး ယအီၣ်တသ့လၢၤဘၣ် တဲဝဲဒၣ်. အဃိသတးန့ၣ် ယမိၢ်မၢလၢာ်ကန့ၣ် ယဘၣ်အီၣ်လီၤ. ဝံၤဘျီပှၤသိၣ်ဖိန့ၣ် တဲထီၣ်ဝဲဒၣ်, အၢ ကျီၢ်ဖိ တဲဝဲ ဒ့ဖိ တဲဝဲ, နမိၢ်ဒီးယမိၢ်ဒီး မုာ်လီၤသးဒီသိၣ်လီၤဒီး အမုာ်လီၤသးအဲၣ်လီၤသးကဒီပုၢ်ဒီဝဲၢ်တံၢ်တံၢ်လီၤ တဲဝဲ ကအီၣ်က့ၤနမိၢ်မ့ၢ်အမ့ၢ်ဧါ ယမိၢ်ဘီသိၣ်န့ၣ် တဲဝဲ. သ့ၣ်ညါဘၣ် တဲဝဲ ယမိၢ်မၢလၢာ်ဝဲဒၣ် အနုၢ်ထံန့ၣ် အဝါလီၤ တဲဝဲဒၣ်, မ့ၢ်ကဲထီၣ်က့ၤအဂီၤဒီး နမိၢ်အီၣ်ဝဲယမိၢ်လၢာ်လီၤ တဲဝဲ. အၢ မ့ၢ်ယၤန့ၣ်တလိၣ်ဘၣ် တဲဝဲ, ဘီသိၣ်ဖိန့ၣ်တဲကျီၢ်ဖိန့ၣ်, တလိၣ်ဘၣ် ဒ့ဖိ တဲဝဲဒၣ်, ယမိၢ်မ့ၢ်ဟးက့ၤခဲကိာ်န့ၣ် မ့ၢ်အီၣ်နမိၢ်န့ၣ် ယမိၢ်အနုၢ်မ့ၢ် အဝဲ မ့ၢ်ကၢထီၣ်န့ၣ်, ယမိၢ်အနုၢ်မ့ၢ်ကၢထီၣ်န့ၣ် မ့ၢ်ကိးဒုးအီၣ်ယၤန့ၣ် ယတအီၣ်ဘၣ် တဲဝဲ. ယတအီၣ်ဘၣ်ဘျီနုၤန့ၣ် အဝဲ ယမ့ၢ်အီၣ်ဒီး ယကအီၣ်ဒီးနၤဒ်သိးသိးလီၤ. အဝဲ ယမိၢ်မ့ၢ်တအဲၣ်နအီၣ်ဘၣ်ဒီး ယအီၣ်ယမိၢ်နုၢ်တကဲဘၣ်. အဝဲဘီသိၣ်ဖိန့ၣ်တဲ သိၣ်ကျီၢ်ကကန့ၣ်က့လီၤမး. ဝံၤဘျီဒီး ဝံၤဘျီန့ၣ်ဒုး ဘၣ်ဒီးအဝဲဒၣ်တဲဝဲဒ်န့ၣ်ဘျီဒုဒီး အမိၢ်န့ၣ် ဟးက့ၤလၢမုၢ်ဟါလီၤဘျီဒု ဟးက့ၤဘျီဒုဒီး အမိၢ်ဟးက့ၤဝဲ ဘီသိၣ်မိၢ်ပှၢ်န့ၣ် ဟးက့ၤဝဲတဒုန့ၣ် လၢကျီၢ်မိၢ်ပှၢ်ဒုဒီး ထံၣ်ဟးက့ၤလၢၤဘၣ် တၢ်အီၣ်ဝဲလၢာ်လံဒီး ဟးက့ၤလၢၤဘၣ်ဘျီဒုဒီး တထံၣ်အီၤလၢအနုၢ်ကၢထီၣ်မး ဘီသိၣ်မိၢ်ပှၢ်န့ၣ် ကၢထီၣ်ဒီးကိးဝဲအဖိန့ၣ် ဖိခွါဧၢ တဲဝဲ ဟးက့ၤအီၣ်မိၢ်မိၢ်နုၢ် တဲဝဲ မိၢ်မိၢ်နုၢ်ကၢထီၣ်လံ တဲဝဲ. အၢ မိၢ်ယတအီၣ်ဘၣ် တဲဝဲ ယမ့ၢ်အီၣ်ဒုး အဝဲ ယသိၣ်ကျီၢ်ဖိဒုဒီး အမိၢ်ပှၢ်တအိၣ်လၢၤဘျီဒုး အဝဲတအီၣ်အနုၢ်လၢၤဘၣ်ဘျီ ယအီၣ်တသ့က့ဘၣ် တဲဝဲ ယသးကညီၤအက့ ယဘၣ်ခိးအမိၢ်ပှၢ်လီၤ. ဝံၤဘျီလၢအမိၢ်ဘီသိၣ်န့ၣ်တဲကဒါ အၢ ဖိခွါဧၢ တဲဝဲဒၣ် အမိၢ်ဟးက့ၤဃုအီၣ်ဆၣ် ဒီးအီၣ်ဆၣ်တဘျဲဒံးဘၣ် တဟးက့ၤဒံးဘၣ်သု အီၣ်ဆၣ်မ့ၢ်ဘျဲက့ၤကီးဒီး ကဘၣ်ဟးက့ၤဝဲအသု ဘီသိၣ်ဖိန့ၣ်တဲထီၣ်ဝဲအမိၢ် တမ့ၢ်ဘၣ်မိၢ် တဲဝဲ, အဝဲလၢညါခါန့ၣ် လၢမုၢ်ဆါန့ၣ် ယတကိးန့ၣ် မၢလၢာ်ယၤ တဲဝဲ အမိၢ်တမၢလၢာ်, အမိၢ်နုၢ်ထံန့ၣ်အဝါလီၤ တဲဝဲ, အမိၢ်နုၢ်ထံန့ၣ် အမ့ၢ်ကဲထီၣ်လၢအဂီၤဘျီဒု တဲဝဲ, နအီၣ်ဝဲအလၢာ်လံ တဲဝဲ. အမိၢ်န့ၣ်မၤဒုးထီၣ်သး ဆဲးဒုးထီၣ်သးမး, အမိၢ်ဆဲးဒုးထီၣ်သးဖိသၣ်ဒီး နမိၢ်ဟးက့ၤအီၣ်နုၢ်ထံဒီး တဲအီၣ်တၢ်လၢန့ၣ်လၢဘၣ် မ့ၢ်နအီၣ်ဝံၤအါတဝံၤ ဆဲးဒုးထီၣ်သးဘၣ်ဒီး ဘီသိၣ်မိၢ်ပှၢ်န့ၣ် အဖိတဲလီၤ ယဲဘျီဒုး အဝဲအဲၣ်ဝဲအဖိက့မး ဘီသိၣ်မိၢ်ပှၢ်န့ၣ် အီၣ်ဝဲကျီၢ်မိၢ်ပှၢ်လၢာ်လံကျီၢ်ဖိဒီး အဝဲဘၣ်ဒီး ကအဖိ သးကမုာ်န့ၣ် လူၤပျးဝဲအဖိသးက့ သ့ၣ်ညါဘၣ် လူၤပျးဝဲအဖိသးက့ဘျီဒုး ဘီသိၣ်ဖိန့ၣ် အီၣ်နုၢ်တဒုလီၤ အီၣ်နုၢ်တလီၤက့ဝဲ အသိၣ်ကျီၢ်ဖိတအီၣ်နုၢ်ဘျီဒုး ဝံၤဘျီဒုးအီၣ်နုၢ်ခံဒုန့ၣ် အီၣ်ဝဲနုၢ်ခံဒုန့ၣ်ဘျီဒုးဒီး ဘီသိၣ်ဖိအီၣ်က့ ကျီၢ်ဖိအီၣ်က့ဒီး နအံၣ်ထုးနုၢ်တပၤ ယအံၣ်ထုးနုၢ်တပၤ ပကတဲဒ်လီၤ, နအံၣ်ထုးတကဲ ယအံၣ်ထုးတကဲ နထုးဆၢကဲ ယထုးဆၢကဲ, ယအံၣ်တဲာ်အမိၢ်နုၢ်လၢခံတိၢ်လီၤ, အဒုးအံၣ်တဲာ်ဝဲအမိၢ်နုၢ်ခံတိၢ်လီၤဘျီဒီး အမိၢ်န့ၣ်ဒီး သံဝဲဘျီန့ၣ်, သံဝဲဘျီန့ၣ်ဒုးဒီး ခံဒုန့ၣ်ဒုးဒီး အဒုးတအိၣ်လၢၤဘၣ်, အဒုးတအိၣ်လၢၤဘၣ်ဒီး ဖုဝဲလီၤ, စံၣ်လီၤဘၣ်ဒီး အဒုးမိၢ်တအိၣ်လၢၤဘၣ်ဘျီဒုး ကျီၢ်ဖိဒီးဘီသိၣ်ဖိန့ၣ် စံၣ်ဝဲဘျီဒုန့ၣ်ဒီး စံၣ်ဝဲဘျီဒုန့ၣ်ဒီး နၢ်ဟူအဝဲလၢကစီၤပၤအိၣ်တဘ့ၣ် ကစီၤပၤတဘ့ၣ်န့ၣ်ဒုး ဘၣ်ခါကဘၣ်ဟံးဝၤ ဘၣ်ခါကဘၣ်အိၣ်ဃုာ် ဘၣ်ဖီဘၣ်သၣ်လီၤအဃိန့ၣ်ဒီး ဖံးန့ၢ်ဝဲဒၣ်ပှၤကညီဒဲးန့ၣ်, ဖံးန့ၢ်ပှၤကညီန့ၣ် ပှၤလၢ ကွံာ်လီၤဒီးဖီကွီၢ်မ့ၢ်ဘၣ်တဂၤဂၤဒုးဒီး ဘၣ်ဒုးခါဒီး ကစီၤပၤဖိမုၣ်တဒါလီၤ. ဘျီန့ၣ်ဒုးဒီး ဘီသိၣ်ဖိဒီးကျီၢ်ဖိန့ၣ် နၢ်ဟူဘၣ်ဝဲဘျီဒုးဒီး လဲၤဝဲက့ၤဒီးပှၤကျါန့ၣ် လဲၤဝဲက့ၤဒီးဘျီဒုးဒီး ပှၤဝဲလၢန့ၣ် ပှၤကညီဖိဒီး ကူထီၣ်ကၤထီၣ်မၤဃံထီၣ်ဒီး ပှၤကွံာ်ဝဲဖီကွီၢ်လဲၤလိာ်ကွံာ်ဝဲဘၣ်နီတဂၤဘၣ်. လၢဘီသိၣ်ဒီးကျီၢ်ဒီး လဲၤကွၢ်စုတၢ်ဒီး ပှၤကွံာ်ဝဲဖီကွီၢ်ဘၣ်ဝဲလၢဘီသိၣ်ကိာ်ဘိန့ၣ် ဖြီဒုးလီၤန့ၣ်, ကွံာ်ဝဲဖီကွီၢ်ဘၣ်ဝဲလၢဘီသိၣ်ကိာ်ဘိန့ၣ် ဖြီဒီးဘီသိၣ်န့ၣ်ဒုးဒီး ကဘၣ်အိၣ်ဃုာ်ဝဲဒီးကစီၤပၤဖိမုၣ်သဒါန့ၣ် အိၣ်ဃုာ်ဘုၣ်ဧါ. ကစီၤပၤဖိမုၣ်သဒါဒီး ကစီၤပၤဒီး ဝဲလၢန့ၣ်တရံးဆၣ်မ့ၢ်ဘီသိၣ်ဒီး ဘီသူၣ်နကၤဒ့ဘၣ်ဒီး ပျၢ်လၢညါခါန့ၣ် ဘီသူၣ် အဝဲပကတဲဒ်လဲၣ် ထိၣ်ကဲထီၣ်တၢ်ဒီးပှၤကညီသုသ့, ထိၣ်ကဲထီၣ်တၢ်ဒီးဘီသူၣ်သုသ့ကန့ၣ်ဧါဒုး ဝံၤဘျီန့ၣ်ဒုးဒီး လဲၤကွၢ်ဝဲအၢ ပှၤကကွံာ်ဖိကွီၢ်လီၤ ကစီၤပၤဖိမုၣ်ကအိၣ်ဃုာ်ကယွ့ထီၣ်ဝဲဒၣ်, အဝဲကယွ့ထီၣ်က့ၤဝဲဒၣ် ဖိသဒါဝၤန့ၣ်အဃိန့ၣ်ဒီး ဟးလူၤကွံာ်ဝဲဖိကွီၢ်တဂၤဘၣ်တဂၤ တဂၤဘၣ်တဂၤ တဘၣ်နီတဂၤ, တထဲးတီနီတဂၤ ဝံၤဘျီဒီး တဘၣ်နီတဂၤဘၣ်ဒုးဒီး တကြၢးနီတဂၤဘၣ်ဘျီဒုးဒီး လဲၤဘၣ်က့ၤဝဲလၢဘီသူၣ်တဒု အဝဲလဲၤကြၢးက့ၤဝဲလၢဘီသူၣ်တဒုဘျီ ဘီသူၣ်န့ၣ်န့ၣ် ပျံၤဝဲပှၤကညီက့ၤတၢ်, ဘၣ်ကဲကစီၤပၤအမၤဒုးက့ၤဝဲတဘူၣ်က့ၤဝဲဘၣ်ဒီး, ကဲတဘၣ်န့ၣ် ဒီးပှၤကွံာ်လီၤဖိကွီၢ်ဘၣ်လၢကဘိန့ၣ် ဖြီဘျီဒုးဝဲကံကလီၤ ကံကံဝဲဖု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 ဝဲဒီး ဒီးကစီၤပၤပျဲၢ်ဒူၣ်န့ၣ် လူၤကလီၤ လူၤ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 ဘျီဒုး ဖီၣ်န့ၢ်ဝဲဘီသူၣ်န့ၣ် ကၢထီၣ်ဝဲ ဟဲက့ၤမူဝဲလၢကစီၤပၤနူၢ်န့ၣ် ဟဲက့ၤမူဝဲလၢကစီၤပၤနူၢ်န့ၣ်ဘျီန့ၣ်ဒုးဒီး ကဘၣ်အိၣ်ဃုာ်ဝဲဒီးကစီၤပၤဖိမုၣ်န့ၣ် ဝံၤဘျီန့ၣ် ကစီၤပၤတဲလီၤဝဲအဖိမုၣ်န့ၣ် ဖိမုၣ်ဒါ တဲဝဲဒၣ် ပှၤကညီအိၣ်ဒီဒူၣ်ဒီထၢန့ၣ် တဟံးယဲၢ်ဝဲန့ၣ် ဟံးလၢဘီသူၣ်တဒုဒု နၤအံၤတမ့ၢ်ပှၤကညီလၢၤဘၣ် တဲဝဲ မ့ၢ်တရံးဆၣ်လီၤ အခါအံၤန့ၣ်ဒုး နဘၣ်စံၣ်လီၤ နူၢ်ထီၣ်ပြးတၢ်ပူၤလီၤ နတအိၣ်အါလၢၤဘၣ် ဖိဒါ တဲဝဲ ဝံၤဘျီဒီး အဖိဒါန့ၣ်စံၣ်လီၤဝဲန့ၣ် စံၣ်လီၤအိၣ်ပျဲအဝၤခံန့ၣ် နဘီသူၣ်န့ၣ် ဝံၤဘျီဒုးဒီး ကျီတဒုန့ၣ် အိၣ်က့ၤတဒုလီၤ. အကၠီတဒုဒီး ပကတဲကလီၤ အမါအိၣ်ဝဲလံ, အမါအိၣ်ဝဲလံဘျီ အိၣ်ဝဲလၢကစီၤပၤနိၣ်န့ၣ်, အကျီဖိတဒုန့ၣ်ဒ်ဒီး အိၣ်က့ၤလီၢ်ခံဒီး ပကတဲကလီၤ အဝဲဟးတိပျိဝဲလၢအကျိတဂၤန့ၣ်က့, အဝဲတမၤဘူးပှၤကညီနီတဂၤက့ဘၣ်. အကၠီမါအိၣ်ဝဲဘျီဒုး ဝဲအိၣ်က့ၤတဂၤန့ၣ် ဝဲဟးတိပျိဝဲဒၣ်တဂၤန့ၣ် လဲၤဝဲဘၣ်ဒီးဖးယံၤက့ဒီး အကၠီဒီးအိၣ်န့ၣ် လဲၤလဲၤလဲၤဒိးန့ၢ်ဝဲဒၣ်ဒီး အဝဲ ဒီးတထ့ဖိမုၣ်တခိၣ်က့လီၤ. န့ၢ်က့ၤဝဲဒီးတထ့ဖိမုၣ်တခိၣ်န့ၣ်ဒီး တထ့ဖိမုၣ်န့ၣ် တဲထီၣ်ဝဲက့ ယဟဲထီၣ် တထ့ဖုပှၢ်န့ၣ် တဲထီၣ်ဝဲဒၣ် အဖိမုၣ်န့ၣ် ယဖိမုၣ်ဒါတဂၤ အဝဲယကွၢ်ဒိၣ်ထီၣ်ပဲထီၣ်ဝဲဒၣ် 16 နံၣ်လံအဃိသတးန့ၣ် ပှၤလၢစးထီၣ်န့ၣ်တနံၤညါအံၤဒုး ယဖိမုၣ်ဒါဂၤ ယကဒုးကွံာ်လီၤဝဲဖီကွီၤဒံး တဲဝဲဒၣ်. ယဖိမုၣ်ဒါကွံာ်လီၤဖီကွီၤမ့ၢ်ဘၣ်ဝဲတဂၤဂၤန့ၣ်ဒုးဒီး ယကဒုးအိၣ်ဃုာ် ယကဒုးဖျီသးဒီးယဖိမုၣ်ဒါအံၤလီၤ တ့ခိၣ်ဖုပှၢ်န့ၣ်တဲလီၤ. ဝံၤဘျီပှၢ်နတ့ထီၣ်ယသး ယတ့ထီၣ်သးပှၢ် နကလဲၤဒိလီၤခိၣ် ယကလဲၤဒိလီၤခိၣ် ကကဲဝဲသ့ၣ်ခိၣ်မး ကကဲဝဲ အဝဲပှၤတၢ်အိၣ်တၢ်ယၢၤဖိမး က့ထီၣ်သးတ့ထီၣ်သးလဲၤလိၤက့လီၤ လၢအဂ့ၢ်အကျိၤန့ၣ် တ့ထီၣ်သး တ့ထီၣ်သး ပျဲထီၣ်သး ပှၢ်တဂၤလဲၤခံဂၤလဲၤ မၤဒၣ်ကျီဖိတဒုန့ၣ်ဒုးလဲၤက့ တၢ်လၢညါခါဒီး မၤဒီးကျီဒီးဘီၣ်သိၣ်ဒီး ထိၣ်ကဲအသးဒီးပှၤကညီအီၤသ့သ့ ထိၣ်ကဲအသးဒီးကျီဒီးဘီၣ်သိၣ်အီၤသ့သ့က့လီၤဘၣ်ဒီး အဃိသတးန့ၣ် ကျီဖိန့ၣ်လဲၤက့လီၤ လဲၤဘျီန့ၣ်ဒုးဒီး ပှၢ် သ့ၣ်ခိၣ်န့ၣ်တဲလီၤတၢ်ဝံၤဘျီ ဖိမုၣ်န့ၣ်ဘၣ်ကွံာ်ဖီကွီၤလံ နံၣ်သီဘၣ်ထီၣ်လံဘျီဒုးဒီး ကွံာ်လီၤဝဲဖီကွီၤန့ၣ် ကွံာ်လီၤဝဲပှၤကညီန့ၣ် တဂၤဘၣ်တဂၤတဘၣ်နီတဂၤဘၣ် ဘၣ်တပျုာ်ဘၣ်တပျၢ်ဝဲ ဒီး ကြၢးဒီး သ့ၣ်ခိၣ်ဖိမုၣ်သဒါယ့ၢ်ဘၣ်ဒီး အတကြၢးဒီးသ့ၣ်ခိၣ်ဖိမုၣ်သဒါဘၣ်န့ၣ်ဘျီ တဘၣ်ဘၣ်ဘၣ်လဲၣ် ဘၣ်ဝဲလၢကျီဖိ ကိးဘိန့ၣ် ပာ် ဘၣ်ဝဲကွံာ်ဝဲဖီကွီၤန့ၣ် သ့ၣ်ခိၣ်ဖိမုၣ်ဒါဂၤန့ၣ် လဲၤကွံာ်ဖီကွီၤ ဘၣ်က့ၤဝဲဒၣ်လၢ အဝဲကျီဖိကိးဘိန့ၣ် ပာ်ဒီး ဝဲဘၣ်အိၣ်ဃုာ်ဘၣ်ဖျီဝဲဒၣ်ဒီး အဝဲကျီဖိန့ၣ် သ့ၣ်ခိၣ်အဖိမုၣ်သဒါဂၤန့ၣ် သ့ၣ်ခိၣ်ဖိမုၣ်သဒါဂၤန့ၣ် ဘၣ်ဒုးဖျီဝဲသးဘျီဒုး အိၣ်ဃုာ်အီၣ်ဃုာ်ဝဲဖျီဝဲသးဝံၤဘျီဒုးဒီး ကံၣ်ဝဲစုဝံၤဘျီဒုး အိၣ်ဝဲယံာ်ထီၣ်ယံာ်ထီၣ်ဘျီဒုးဒီး ပကတဲကၢ်လီၤအဝဲ သးတယုၢ်ဘၣ်အကၠီဘီၣ်သိၣ်ယဲဘၣ်ဒီး သးတယုၢ်ဘၣ်အကၠီဘီၣ်သိၣ်န့ၣ်ဘျီဒုးဒီး တဲဝဲဝဲအမါန့ၣ် တဲဝဲဒ့မုၣ်ဒါဧၢ တဲဝဲဒၣ် ယဃဲတၢ်အံၤဖးယံာ်ဖးထီလံ တဲဝဲဒၣ် ယမါအိၣ်လံ တဲဝဲ တၢ်ပှၢ်လီၤဖးလံဒီး ယကၠီဂၤဘၣ်လီၤဖးဒီးယၤဖးယံာ်လံ အဃိန့ၣ် ယဘိၣ်သးထံၣ်ယကၠီဒိၣ်မး ယကက့ၤဘၣ်လံ ယကၠီအိၣ်ထံၣ်မ့ၢ်က့ၤကသ့ဧါ တဲဝဲ ဝံၤဘျီန့ၣ်ဒုးဒီး ကျီဖိတဲကၢ်န့ၣ်ဘျီ နမ့ၢ်သးတယုၢ်ဘၣ်နကၠီဒီးက့ၤယၤ တဲဝဲ နကၠီန့ၣ်မ့ၢ်အိၣ်ဖဲလဲၣ် သ့ၣ်ခိၣ်ဖိမုၣ်ကၢ် ယကၠီန့ၣ်ဒုးန့ၢ်အမါဒီးကစီၤပၤဖိမုၣ်ဒါက့လီၤ တဲဝဲဒၣ်. ယကၠီန့ၢ်အမါဒီးကစီၤပၤဖိမုၣ်သဒါန့ၣ်ဒုး အိၣ်လၢကစီၤပၤနိၣ်န့ၣ်အဃိန့ၣ် ယတၢ်တုၤအံၤမိၣ်သးက့ၤထံ က့ၤကသ့ဧါ က့ၤသ့က့ၤဒီး က့ၤဝဲဒီးအမါခံဂၤန့ၣ် က့ၤဝဲဒီးအမါခံဂၤန့ၣ်ဒီး က့ၤဝဲလၢ ကၠီဘီသိၣ်အိၣ်န့ၣ်, က့ၤဝဲလၢကၠီဘီသိၣ်အိၣ်န့ၣ်ဒီး က့ၤဝဲဘျီထံၣ်က့ၤဝဲလၢအလိာ်သးဒီး အကၠီဘီသိၣ်ဒီး ဒီးအကၠီမါဒီး ဒီးတဲနံၤတဲအ့ ဒီးအီၣ်ဒီးအီဒီးပျီၤပှဲၤသးယါအၢ မၤဘူၣ်မၤဘါ ဝံၤဘျီဒီး ဝံၤဘျီဒုဒီး ထံၣ်ဖှိၣ်ဂ့ၤလိာ်သး ကီၣ်ကးဂ့ၤလိာ်သး အၢ ဘိသးက့ၤဟးပၠးလၢပနီၢ်ဆံးခါ ဘိသးက့ၤဟးသးလၢပဟံၣ်ဖိဃီတကံဒ့ပူၤဧါ ဘီသိၣ်န့ၣ်တဲအဒ့ အၢ ဒီးကၠီဘိသးက့ၤဟးက့ၤ တဲဝဲဒၣ် ပအိၣ်ဖဲအံၤဒီး အနံၣ်အါလါအါလံက့ၤ တဲဝဲဒၣ် ပထီၣ်ကစီၤပၤဒီးပကဲသ့ခိၣ်ဒီး တဲဝဲ အနံၣ်အါလါအါ ဘိသးက့ၤထံၣ်ဘၣ်သးပတၢ်လီၢ်တၢ်ကျဲလၢပနီၢ်ဆံးခါ ပမူအိၣ်ဖျဲၣ်လီၤပှၤတၢ်လီၢ်န့ၣ်က့ၤ တဲဝဲ ဝံၤဘျီန့ၣ်ဒုဒီး တဲလိာ်သးဘၣ်နၢ်ဘၣ်နၢ်ခံဂၤန့ၣ်ဒီး အသုမူအီၤတအိၣ်နီတဂၤလၢၤက့ၤဘၣ်. က့ၤကွၢ်လီၤက့ၤဝဲအသုတၢ်လီၢ်တၢ်ကျဲလၢ အဝဲ ပကတဲဒ်လၢကစၢၢ်ကလိကျါလၢ အဝဲကွၢ်ပူၤလၢကွၢ်ကပူၤကပၤတၢ်လုၢ်ကပၤတၢ်လုၢ်ချၢဒီး ဖဲလဲၣ်ဖဲလဲၣ်န့ၣ် အသုက့ၤက့ၤဝဲလၢန့ၣ်ဘျီဒီး တဂၤဂၤဒီးမၤက့ၤ တဂၤဂၤဒီးမၤက့ၤဘျီဒီး သုက့ၤအိၣ်က့ၤလၢအသုဒူထီၣ်တဂီၤဘျီဒီး အဝဲဒၣ်ပူကတၢၢ်ဖဲန့ၣ် ကနၣ်ပၠး ဖုမၠ့ၣ်စလးတဲပၠးနီၢ်က ပှၤတဲစူၤဝဲလၢပျၢၤ ပှၤတဲစူၤဝဲကလီၤ. ပှၤတဲစူၤဝဲကန့ၣ်ဒုး ယတဲပၠးလူကန့ၣ်ကလီၤ. ကနၣ်မ့ၢ်မုာ်ဒီး ကိးလၢကိးဆဲးကိးဆၣ်တချါက့ ကနၣ်မ့ၢ်တမုာ်ဧါဒုး ဝံသးစူၤကလီၤ. ယကတဲကးကိးဒုးတမ့ၢ်ကဘၣ်မး အဝဲပှၤတဲစူၤယၤကန့ၣ် ယတဲပၠးသုကန့ၣ်ကလီၤ. တၢ်ဘျုး.